ကဲ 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 ကဲ, ဂီၤလၢအဂ့ၤ, ဟါလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတဟါညါတနံၤညါအံၤ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးန့ၣ် ပကဟဲတဲပျးဂုာ် တမူတကိး မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး လၢနတဲတၢ်တဲလၢအသီတဖျၢၣ်ဒီး, ဒီးတၢ်တဲဖျၢၣ်န့ၣ် ကိးဝဲဒၣ်မံၤလၢနတဲ ဖိၣ်ဃဲဖးဟးဂီၤနီၤ, ဖိၣ်ဃဲဖးဟးဂီၤ ဒီးအဖံမုၣ်ကမဲနီၤ, ဖိၣ်ဃဲဖးဟးဂီၤဒီး အဖံမုၣ်ကမဲဒုးနီၤ အဂ့ၢ်အကျိၤဒုးကမၤသးဒ်လဲၣ်နီၤ, ဒီးပဆိကမိၣ်ဒုးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်နီၤ, ပကလဲၤညီလၢနတဲ ဖိၣ်ဃဲဖးဟးဂီၤအဂ့ၢ်အကျိၤလီၤနီၤ. ပှၤနၤ ပှၤတဲကၠိဝဲဒၣ် လၢခံလၢပျၢၤန့ၣ်တဘျီနီၤ, လၢနတဲသဝီပူၤန့ၣ် အိၣ်ဒီးဝဲဒၣ်ဒီးနတဲဖံမုၣ်ကမဲန့ၣ် အိၣ်ဝဲတဂၤယ့ၣ်နီၤ. တၢ်လၢနတဲဖံမုၣ်ကမဲတဂၤန့ၣ် ဝဲတအိၣ်ဝဲလၢနတဲဒ်သိးလၢသဝီပူၤဘၣ်နီၤ, ပှၤဟ့ၣ်အိၣ်ဝဲအီၤဒ်သိးလၢနတဲသဝီဃၢၤန့ၣ်နီၤ. ဖံမုၣ်ကမဲတဂၤန့ၣ် အိၣ်ဒီးဝဲဒၣ်ဒီးအလံၤခွါတဂၤယ့ၣ်. အလံၤခွါတဂၤန့ၣ်နီၤ ဝဲကိးန့ၢ်ဝဲဒၣ်အမံၤလၢနတဲ ဖိၣ်ဃဲဖးဟးဂီၤနီၤ, ဖိၣ်ဃဲဖးဟးဂီၤ. တၢ်လၢနတဲဖိၣ်ဃဲဖးဟးဂီၤန့ၣ်နီၤ, အဖံန့ၣ်ဘၣ်ကွၢ်ဒိထီၣ်ဝဲလၢနတဲအနီၢ်ဆံးခါန့ၣ်လီၤနီၤ. အမိၢ်အပၢ်ဒုးနီၤ တၢ်သံသဒၣ်ကွံာ်အီၤလံနီၤ. အိၣ်က့ၤဝဲဒၣ်အဖံန့ၣ် အိၣ်က့ၤဝဲဒၣ်ဒီးအဖံန့ၣ်နီၤ တနံၣ်နံၣ်တလါလါနီၤ, အဖံဒီးဘၣ်ကွၢ်ဒိထီၣ်ဝဲအီၤ နတဲတနံၣ်တကဲး နတဲတလါတကဲးန့ၣ်နီၤ. အိၣ်ဝဲဒၣ်ဒီးအဖံန့ၣ်နီၤ နတဲ တယံာ်တမီၢ်ဘၣ်ဒုးနီၤ လၢနတဲဖိၣ်ဃဲဖးဟးဂီၤန့ၣ် တထံၣ်ညါန့ၣ်နီၤ ဖိသၣ်ခွါထီၣ်လံနီၤ. တုၤလၢဖိသၣ်ခွါထီၣ်တဘျီညါန့ၣ်ဒီး ဒ်သိးလၢအဖံန့ၣ်တၢ်တဲအီၤ, တမ့ၢ်ဘၣ်အံၤ တဲဝဲလံၤဖိၣ်ဃဲဧၢ, နၤတဂၤဒုးပှၤခါကန့ၣ်ဒုးနဖိသၣ်ခွါထီၣ်လံနၤ တဲဝဲ. အအံၤဒုးနဘၣ်လဲၤဃုညီတၢ်ဖံးတၢ်မၤယၤဒီးနီၤ, အဖံဒုးသးပှၢ်လံ, ကဟးဃုအီၣ်ဂုာ်နၤ ကဟးမၤအီၣ်ဂုာ်နၤဒုးတကဲအါလၢၤဘၣ်. အအံၤဒီးနကစၢ်ဒုးနီၤ ဒိၣ်တုာ်ခိၣ်ပှဲၤလံယ့ၣ်, နကစၢ်လဲၤဃုညီတၢ်ဖံးတၢ်မၤဒီးနီၤ. ဖံတဲအီၤ, အၢဒီး မ့မ့ၢ်ကန့ၣ်ဒုးလၢခဲမုၢ်ဆ့ၣ်မးဖံ, ယကလဲၤဃုပယးဒ်နီၤ. မၤနီၤလၢနတဲမုၢ်ဆ့ၣ်ထီၣ်တနံၤ, ဒ်သိးလၢနတဲဖိၣ်ဃဲဖးဟးဂီၤန့ၣ်နီၤ အီၣ်မ့ၤအီထံဝံၤတဘျီညါဒီး ဝဲစံၣ်လီၤဒီး ဝဲဟးဃုဝဲတၢ်မၤန့ၣ်နီၤ. ဝဲလဲၤလဲၤလဲၤတုၤဝဲလၢနတဲသဝီသးပှၢ်ဒၢးန့ၣ်, အဝဲလဲၤတုၤဝဲလၢနတဲသဝီသးပှၢ်, ဒ်သိးလၢနတဲသဝီသးပှၢ်ဒၢးတဘျီညါန့ၣ်နီၤ လဲၤကိးဝဲ, ဝ့ၢ်ဖါတံၢ်သဝီသးပှၢ်, အၢ ဖါတံၢ်သဝီသးပှၢ်ဧၢ, ဟ့ၣ်, ဒီးနၤကဲမရၤလီၤ. အ့ တမ့ၢ်ဘၣ်အ့ ယၤန့ၣ် ဖိၣ်ဃဲ, ဖိၣ်ဃဲဟးဂီၤတဲဝဲ. နဘၣ်လီၤတဲဝဲ ဖိဒိၣ်ဖိၣ်ဃဲ, အါ, ကဟဲညီလၢနအိၣ်တကၠိၢ်ဖိနၤတဲဝဲ. အၢ ဒီးနမ့ၢ်ဟဲထီၣ်ထီၣ်တဲတၢ်လၢဒၢးဝံၤလီၤတဲဝဲ, နတဲကၠိတၢ်လၢခိၣ်လာ်ဒဲးယၤဒုးစံးတပ့ၤဘၣ်တဲဝဲ. အၢ တဲဝဲ မ့မ့ၢ်ကန့ၣ်ဒုး ယကလဲၤထီၣ်ဒံးဖါတံၢ်. ပှၤနတဲဖဲန့ၣ်တဘျီန့ၣ် လၢနတဲဖိၣ်ဃဲဖးဟးဂီၤန့ၣ် ဝဲလဲၤထီၣ်ဝဲလၢဒၢးဝံၤန့ၣ်နၤ. ပှၤမ့မ့ၢ်လၢဖါတံၢ်သဝီသးပှၢ်ဒီးတၢ်ကးအီၤ, ဒီးဘၣ်လီၤတဲဝဲ, နဟဲလၢဖါတံၢ်အီၤဒီး တၢ်လိၣ်တၢ်ထါန့ၣ် မ့ၢ်အိၣ်တမံၤမံၤဟီဧါတဲဝဲ. တမ့ၢ်ဘၣ်အ့ ယဖါတံၢ်, ယအိၣ်လၢနီၤ ယဖံအအိၣ်န့ၣ်ဒုး ဘၣ်ဃးလၢတၢ်ဖံးတၢ်မၤန့ၣ် နတအိၣ်ဘၣ်. အအံၤဒီးတဲဝဲ ဆိကမိၣ်သး ယကဟးဃုညီတၢ်ဖံးအတၢ်မၤနီတစဲးဖိန့ၣ်နၤတဲဝဲ. ဒီးဘၣ်ဃးလၢဒူပူၤသဝီပူၤန့ၣ် ပှၤလိၣ်ဘၣ်ပှၤကညီလၢ ကဖံးတၢ်ကမၤတၢ်န့ၣ် တအိၣ်ယၤနၤ. မ့မ့ၢ်ဖါတံၢ်ဒီး ဖါတံၢ်ဒီးတသ့ၣ်ညါဆွဲဘၣ်နၤ ဖဲဒူပူၤသဝီပူၤဒီး, မ့မ့ၢ်လၢဒ်သိးနတဲကစီၤပၤဝ့ၢ်အိၣ်လၢန့ၣ်တဖျၢၣ်န့ၣ်ဒီး အလိၣ်ဘၣ်အပျဲၢ်အဘီၣ်ယဲတဲဝဲ. အၢ ဒီးတဲဝဲန့ၣ်, မ့ၢ်ကဒီးတကဲးလံ နလဲၤကးန့ၢ်ဝဲသးဒ်မး တဲဝဲဖါတံၢ်. အၢ ဒီး အအံၤဒီးတဲဝဲ မ့တမံၤမ့တမံၤဒီး တဲဝဲ နမံတ့ၢ်ဒီးဖါတံၢ်ဖဲလီၤ လၢခဲမုၢ်ဆ့ၣ်မးဒီး ဖါတံၢ်ကလဲၤဂုာ်နၤ. အၢ ဒီးအလိၣ်ဝဲလဲၣ်နၤ, ဖဲန့ၣ်ဆၢကတီၢ်န့ၣ် ဖိၣ်ဃဲဖးဟးဂီၤန့ၣ် ဝဲမံတ့ၢ်ဝဲဒီးနတဲသဝီသးပှၢ်န့ၣ်နီၤ, လၢနတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ, ဒ်သိးလၢနတဲဖိၣ်ဃဲဖးဟးဂီၤန့ၣ်နီၤ အီၣ်မ့ၤအီထံဝံၤတဘျီညါန့ၣ်ဒီး ပှၤ ဒ်သိးလၢနတဲသဝီသးပှၢ်န့ၣ် အတၢ်လဲၤဂုာ်ဝဲအီၤန့ၣ် လဲၤဒီးလဲၤလဲၤလဲၤတၢ်န့ၣ်ဒီး ပှၤလဲၤတုၤညီလၢနတဲကစီၤပၤန့ၣ် အနူခီၣ်ထံးယဲနၤနီၤ. မ့မ့ၢ်လၢနတဲကစီၤပၤအပျဲၢ်အဘီၣ်န့ၣ်နီၤ တၢ်ကးဟ့ၣ် သုကလဲၤဖဲလဲၣ်. နတမ့ၢ်ဘၣ်အံၤ တဲဝဲ ပကလဲၤညီလၢနတဲကစၢ်စီၤပၤဝဲဒၣ်. ပှၤမ့မ့ၢ်လၢနတဲကစီၤပၤဒီးကွၢ်စိလီၤဝဲဒၣ် ကးဝဲအပျဲၢ်န့ၣ် အကဲမနုၤလဲၣ်ပျဲၢ်ဖိ, ကဲဝဲဒူဖိတဝီဖိလီၤတဲဝဲ, အတၢ်ကဟဲလၢနအိၣ်အံၤ, တဲဝဲပျဲၢ်ဝဲနုာ်အီၤတဲဝဲ, ဟဲလၢပအိၣ်ဒီးတၢ်လိၣ်တၢ်ထးအိၣ်ညီမံၤမံၤဧါဒီး အတၢ်လိၣ်မ့ၢ်တအိၣ်ဘၣ်ဒီး အဟဲဝဲယဲၢ်ပၠးလီၤနၤတဲဝဲ. ဒီးဖဲန့ၣ်ဆၢကတီၢ်န့ၣ်ဒ်သိးလၢအပျဲၢ်ဖိမုၢ်ကၠံမါယၤပျၢ်လီၤဝဲန့ၣ် တဝီသးပှၢ်န့ၣ် ကၠီဖီၣ်ဃဲန့ၣ်နီၤ, လဲၤလဲၤတုၤဝဲန့ၣ် ပှၢ်န့ၣ် တဝီသးပှၢ်ဒီးန့ၣ် ဖိၣ်ဃဲဟးဂီၤန့ၣ် ဘၣ်လီၤဝဲဒၣ်န့ၣ် တဲကစီၤပၤယိၤနီၤ, ဘၣ်လီၤဝဲဒၣ်ကစီၤပၤတဘျီညါန့ၣ်နီၤ မ့မ့ၢ်လၢန့ၣ် တဲကစီၤပၤန့ၣ် တၢ်ကး ဒီးတဲဝဲ ဒိၣ်ဖုတဝီသးပှၢ် ဒီးဖိဒိၣ်ဖိၣ်ဃဲ, နဟဲလၢဖါတံၢ်အအိၣ်ဒီးနီၤ မ့ၢ်တၢ်လိၣ်တၢ်ထးအိၣ်ညီမံၤမံၤဧါနၤတဲဝဲ, ပှၢ်တမ့ၢ်ဘၣ်အံၤတဲဝဲ, ခွါစီၤပၤ, အအံၤဒုးတဲဝဲလံၤဖိၣ်ဃဲတၢ်နီၤ, အိၣ်ဝဲလၢအဒူပူၤအတဝီပူၤန့ၣ်နီၤ အတၢ်ဖံးတၢ်မၤန့ၣ် တအိၣ်နီတမံၤဘၣ်. အအံၤဒီး ယနၢ်ဟူဒီးလၢပှၤတဲနလိၣ်ဘၣ်ပျဲၢ်နလိၣ်ဘၣ်ဘီၣ်, အအံၤဒုးတဲဝဲယဟဲကိးနၤလၢဖိၣ်ဃဲတဂၤအံၤတဲဝဲ ဒီးတဲဝဲဂ့ၤလံ, ပျဲၢ်ဒုးသးလိၣ်ဘၣ်ဖးယံာ်လံဧါ တဲဝဲ အအံၤဒုးဘၣ်ဘိၣ်နီၤ, ဒီးသးကျီၢ် 100 အံၤတဲဝဲအံၤ, သးလိၣ်ဘၣ်ပျဲၢ်န့ၣ် သးကမၢလၢ ဘ့ၣ်န့ၢ်သးကျီၢ်နုၢ်ထံန့ၣ်တဲဝဲ, ဘၣ်ဃးလၢစုဘူးခီၣ်လဲၣ်န့ၣ် ယကဟ့ၣ်အီၤလၢနတဲလၢလၢပှဲၤပှဲၤလီၤ, ယတဟ့ၣ်အီၤ လၢအကဲးဒီးအကဲးလီၤတဲဝဲ, ယတဟ့ၣ်အီၤလၢစးစးဖိဘၣ်တဲဝဲ, ကဟ့ၣ်အီၤလၢစုလဲၣ်ခီၣ်လဲၣ်ဒိၣ်ယလီၤ. ဒီး ပှၤဖဲန့ၣ်ဆၢကတီၢ်န့ၣ်အီၤန့ၣ် မ့မ့ၢ်လၢနတဲတဝီသးပှၢ်ဒီးစီၤပၤန့ၣ် တဲလီၤသးဖဲန့ၣ်ဝံၤတဘျီညါအီၤန့ၣ်, ပှၤတဲဝဲအအံၤတဲဝဲ ခွါစီၤပၤဧၢ ဘၣ်ဒီးယကဘၣ်က့ၤဒီးလီၤ. မ့မ့ၢ်လၢနတဲတဝီသးပှၢ်ဒီးတဲဝဲဖိၣ်ဃဲန့ၣ်နီၤ, ပှၤတဲဝဲဖိဒိၣ်ဖိၣ်ဃဲဧၢ, အအံၤဒုးဖါတံၢ်ဒုး ဟဲဃုန့ၢ်ဘၣ်ဃးလၢနတၢ်ဖံးတၢ်မၤလီၢ်ကျဲဒုးဝံၤလံနီၤ, အအံၤဒုးဖါတံၢ်ဒုးကဘၣ်က့ၤဒီးလၢဖါတံၢ်ကစၢ်ဟံၣ်လၢဖါတံၢ်ကစၢ်ဃီလီၤ. ဒီးနီၤ တဲဝဲဖါတံၢ်ဧၢ, ပှၤတဲဝဲတၢ်ဘျုးဖးဒိၣ်နီၤ, ဖဲန့ၣ်ဆၢကတီၢ်ဒီး မ့မ့ၢ်လၢနတဲ တဝီသးပှၢ်န့ၣ် ပဟးက့ၤဝဲလၢဟံၣ်န့ၣ်နီၤ, မ့မ့ၢ်လၢနတဲဖိၣ်ဃဲနတဲဖးဂီၤန့ၣ်နီၤ စီၤပၤတဲအီၤ, အအံၤတဲဝဲဖိဒိၣ်ဖိၣ်ဃဲဧၢ, လၢဂီၤဒီးယကလဲၤဟ့ၣ်န့ၢ်နၤလၢသးကျီၢ်တကရၢန့ၣ်, ဒီး အအံၤဒုးနဟဲတုၤတၢ်တဟါညါဒုးမုၢ်ဘၣ်လါဘၣ်လံတဲဝဲ လၢခဲမုၢ်ဆ့ၣ်မး ဖါတံၢ်စီၤပၤန့ၣ် ကလဲၤဟ့ၣ်န့ၢ်နၤနီၤ, ပှၤနတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ ဖိၣ်ဃဲန့ၣ်နီၤ ကတဲာ်ကတီၤထီၣ်ဝဲအသးလၢကကနးနးနီၤ, မ့မ့ၢ်လၢနတဲဖါတံၢ်စီၤပၤန့ၣ် ပှၤ ကဲတဲဝဲဖိဒိၣ်ဖိၣ်ဃဲ, အအံၤဒုးလဲၤအီၤ ဖါတံၢ်ကလဲၤဟ့ၣ်န့ၢ်နၤလၢဖါတံၢ်ကျီၢ်န့ၣ်, တၢ်လၢနတဲကစီၤပၤတၢ်နီၤ အကျီၢ်န့ၣ်ပာ်ဒၣ်လၢနတဲနူၢ်ချၢန့ၣ်နီၤ, ကစီၤပၤန့ၣ်ကိးထီၣ်ဝဲဒီးအပျဲၢ်မိၢ်ကၠံမါယၤန့ၣ်နီၤ ခံဂၤသၢဂၤတပျဲၢ်ဝဲနီၤ, လဲၤလဲၤတုၤဝဲလၢနတဲအကျီၢ်ကရၢန့ၣ်နီၤ အအံၤတဲဝဲ, ဖါတံၢ်ကျီၢ်ကရၢဒုးအိၣ်ဖဲလဲၣ်တဲဝဲ, မ့ၢ် ကျီၢ်ဒုးတဲဝဲနတလိၣ်ပျၢ်ထီၣ်ဘၣ် နတလိၣ်ကွၢ်ဘၣ် အိၣ်ခိးဘ့ၣ်န့ၢ်ယၤလၢကျီၢ်နုၢ်ထံန့ၣ်, ဘ့ၣ်ဒီး ပာ်ဃာ်န့ၢ်ယၤဝဲန့ၣ် နဟးဆါအီၤန့ၣ်တဲဝဲ, ဒီး မ့မ့ၢ်ကန့ၣ်ဒီးကန့ၣ်ယၤတဲဝဲတံၢ်စီၤပၤ, ပှၤနတဲဖဲန့ၣ်ဆၢကတီၢ်န့ၣ်နီၤ မ့မ့ၢ်လၢနတဲ လၢစီၤပၤဒီးပဟးက့ၤဝဲလၢနတဲလၢ လၢအလီၢ်လၢအကျဲန့ၣ်နီၤ မ့မ့ၢ်လၢနတဲဖိၣ်ဃဲန့ၣ်နီၤ တဟးက့ၤလၢနတဲကစီၤပၤအခူဝ့ၢ်ဘၣ်, ဖိၣ်ဃဲန့ၣ်ဆိကမိၣ်ထီၣ်ဝဲ, တၢ်ဒီးယကတ့ထီၣ်လိာ်ညီဒီးယဒဲဒီး ဒီးယလီၢ်ယကျဲဖဲလၢဒီးနီၤ ယလ့လိၤဒီးပှၤယလ့လိၤတမုာ်ဘၣ်နၤ, တဲဖဲန့ၣ်ဆၢကတီၢ်န့ၣ် ပှၤဒ်သိးလၢနတဲဖိၣ်ဃဲဖးဟးဂီၤန့ၣ်နီၤ ဃုကျီန့ၢ်ဝဲသ့ၣ် ဃုကျီန့ၢ်ဝဲဝၣ်န့ၣ်နီၤ ဃုကျီန့ၢ်ဝဲသ့ၣ်ဝၣ်ဝံၤတဘျီညါနီၤ တ့ထီၣ်ဝဲလၢနတဲအဒဲဖိကၠီဖျၢၣ်ယဲနီၤ ဖဲမံသ့ဖီတ့ၤအီၣ်သ့တဂၤဂီၢ်န့ၣ်နီၤ, ပှၤနတဲဖဲန့ၣ်ဆၢကတီၢ်န့ၣ်ဝဲန့ၣ် အကဖီမံၤနၤဘုသးတအိၣ်ဒီးနီၤ ဝဲက့ၤဝဲလၢနတဲကစၢ်စီၤပၤအီၤန့ၣ် ပှၤတဲဝဲကစၢ်စီၤပၤဧၢ, အအံၤဒုးယၤဒုးယလ့လိၤယၤဒီးပှၤ ယလ့လိၤတမုာ်ဘၣ်တဲဝဲ, ယတ့ထီၣ်ဒီးယဒဲဒုးဝံၤလံ အအံၤဒီးယဟးက့ၤကးအီၣ်လၢဘုဘ့ၣ်ဘုသးအံၤသးမိၢ်ဂ့ၤန့ၣ် တဲဝဲမ့ၢ်နတၢ်အိၣ်ယၤ, အါ အိၣ်ဝဲဒီး တဲဝဲဖိဒိၣ် နကမၤညီပှ့ၤပိလီၤတဲဝဲ, အါ တဲဝဲမၤတအါမၤတစး မၤခံတလီၤသၢတလီၤဘၣ်လံ တဲဝဲဒီးမိၢ်ဂ့ၤသၣ်န့ၣ် တဖီဆၢအံၤသၣ် တဖီဆၢန့ၣ်ကဲလံ တဲဝဲတလိၣ်မၤအါဘၣ်, ဒီးနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲမိၢ်ကၠံမါယၤန့ၣ်နီၤ တဲဝဲ ကစၢ်စီၤပၤကလုၢ်သီၣ်လီၤကဲ, က့ၤမၤန့ၢ်တဲဝဲဖိဒိၣ်ဖိၣ်ဃဲအဘုသးနီၢ်ခံတလီၤသၢတလီၤ, ဒီးမိၢ်ဂ့ၤတတိၢ်အံၤသၣ်တဖီဆၢ ဆိကမိၣ်တဖီဆၢတဲဝဲ, အအံၤဒုးဒ်သိးကစၢ်တဲဝဲန့ၣ်လီၤ, ဘၣ်လ့လိၤတၢ်ဘၢၣ်စၢၤဒုးအိၣ်ညီတစဲးဖိညါ အအံၤဒီးကစၢ်မ့ၢ်လဲၤမံဝဲလၢန့ၣ်ဒီး အတၢ်ဖံးတၢ်မၤဒီးကဘၣ်ဂီၢ်ဒီးစ့ကပျ့ၤညီစဲးဖိယဲ, အ အအံၤဒီးမ့ၢ်အိၣ်ဒီးဝဲဖဲခူပူၤလၢဝ့ၢ်ပူၤဒီးကဘၣ်လဲၤဒၣ်န့ၣ်ဒုး ကတ့တၢ်လၢအဂီၢ်လီၤတဲဝဲ. ဖဲန့ၣ်ဆၢကတီၢ်န့ၣ် ပှၤမၤန့ၢ်ဝဲအဖိၣ်ဃဲတၢ်အီၣ်တၢ်အီန့ၣ်တဲ ပမၤန့ၢ်အီၤလၢပှဲၤနီၤ, မ့မ့ၢ်ဖိၣ်ဃဲဝံထီၣ်ဝဲဒၣ်ပလဲၤ က့ၤလဲၤလဲၤတုၤဒီးဝဲလၢအဒဲန့ၣ် ပှၤတဲဖိၣ်ဃဲက့ၤတုၤဘျီညါဒီး ဖီအီၣ်တ့ၤအီၣ်တ့ၤအီၣ်ဒၣ်လၢကစၢ်ကျီကျါ မၤလၢကစၢ်ကျီကျါတဂၤလီၤနီၤ. ပှၤတဲလၢတဲမုၢ်ဆ့ၣ်ထီၣ်တနံၤန့ၣ်နီၤ ဖိၣ်ဃဲန့ၣ်ဒုးဟးထီၣ်ဂီၤမးနီၤ. တၢ်တဲဝဲဒ်သိးကစၢ်စီၤပၤန့ၣ် လဲၤပာ်န့ၢ်ဝဲဒၣ်ဒ်သိးနတဲလၢ ဒ်သိးပှၤကိးဝဲဒဲးနုၢ်န့ၣ်နီၤ. ပှၤတဲမုၢ်ဆ့ၣ်ထီၣ်န့ၣ် လၢနတဲဖိၣ်ဃဲဖးဟးဂီၤန့ၣ်နီၤ ဘ့ၣ်ဝဲနတဲကျီနုၢ်ထံန့ၣ်နီၤ ဘ့ၣ်ဝဲကိးမုၢ်ဂီၤနီၤ. ဘ့ၣ်ပာ်ဝဲပှဲၤလံပှဲၤလံတဘျီညါန့ၣ်နီၤ အဝဲဟးတီဆါဝဲဒၣ်န့ၣ် ဒ်သိးလၢနတဲတဝီလၢအဃၣ်ဃၢၤတဖျၢၣ်န့ၣ်နီၤ ပှၤ ဟးတီဆါဝဲဒၣ်ဒ်သိးတဝီဃၣ်ဃၢၤတဖျၢၣ်န့ၣ် ဟးဆါဝဲလၢာ်ဝဲန့ၣ်နီၤ က့ၤဟ့ၣ်ဝဲဒၣ်ဒ်သိးလၢနတဲကစီၤပၤစ့န့ၣ် ကိးမုၢ်နံၤလီၤနီၤ. ပှၤနတဲ ဘၣ်ဒီးလၢနတဲတၢ်တနံၤန့ၣ် ဖိၣ်ဃဲန့ၣ် ဝဲဘ့ၣ်နတဲကျီနုၢ်ထံတဝံၤလံနီၤ. ဝဲဘ့ၣ်ကျီနုၢ်ထံဝံၤဒီး ဝဲဝံၤထီၣ်ဒီး ဝဲကလဲၤဟးဆါဒၣ်ယဲနီၤ. ဝဲလဲၤတုၤဝဲဒၣ်ဒ်သိးလၢနတဲတဝီဃၢၤန့ၣ် ဝဲလဲၤတုၤဝဲလၢနတဲတဝီဃၢၤတဘျီညါန့ၣ်နီၤ ဝဲထံၣ်ဝဲဒ်သိးလၢနတဲသထ့ဖိခွါန့ၣ် ဝဲဟဲဒီးတဂၤယဲနီၤ. ပှၤတၢ်လၢသထ့ဖိခွါန့ၣ်နီၤ ပှၤဒိၣ်ကျိၣ်ဒိၣ်စ့ ပှၤတၢ်အိၣ်တၢ်ယၢၤနီၤ ဟဲဒီးဒီးကသ့ၣ်ဖးဂီၤတဒု ဝ့ၢ် နတဲဖိၣ်ဃဲန့ၣ် ကွၢ်ဝဲ ပှၤကးဝဲဒီးဖဲလဲၣ်ခွါ နကလဲၤဖဲလဲၣ်တဲဝဲ. တဲဝဲလဲၤဟးအိၣ်ကိးမုၢ်နီၤဒ်နၤတဲဝဲ. ဒီးနၤမ့ၢ်တလဲၤကွၢ်အါလဲၤဘၣ် ယၤဒုး ယကဲန့ၢ်ပှၤပျဲၢ်ပှၤဘီၣ်ယၤဒုး ယဟးယၤန့ၣ်ဒုး ယဟးတသ့ဘၣ်နီၤ. တဲဝဲနမ့ၢ်တလဲၤဘၣ်ဒုး ယကလဲၤပာ်ယၤလီၤနီၤ. ပှၤဖဲန့ၣ်ဆၢကတီၢ်န့ၣ် ဒ်သိးနတဲသထ့ဖိခွါန့ၣ်နီၤ လဲၤဝဲဒီးကသ့ၣ်န့ၣ်နီၤ တကျူတကျူတကျူ ပှၤ နတဲဖိၣ်ဃဲန့ၣ် ကွၢ်ဆွဲဝဲဒၣ်ခံန့ၣ် ဘၣ်ဒီး သးဒိၣ်ဒီးသးတၢ်ဟဲဝံၤမ့ၢ်ဂ့ၤမ့ၢ်ဝါညီကါဒီး ပှၤဝဲဒီး သးမ့ၢ်ဒိးဘၣ်ညါလၢကသ့ၣ်ကါဒီး ဝဲဒီးတဘၣ်လိၣ်တဲလၢၤဘၣ်ဝဲဒီး တၢ်ကုာ်ထီၣ်တဃၣ်ညါဒီး သးကဲညီလၢဖိၣ်ဃဲဆၢခိၣ်ဒီး ပှၤတဃဲညီယဲတဲဝဲ. ဝဲအိၣ်ဝဲဆိကမိၣ်တၢ်န့ၣ် ဝဲစ့ၢ်ကူယံာ်တဖျါယံာ်အီၤ ဝဲစ့ၢ်ကူယံာ် တၢ်ဒုးတဲဝဲ သးစ့မ့ၢ်အိၣ်နီတဘးဒီးတဲဝဲ သးမ့ၢ်ပှ့ၤညီလၢဆီဖိတဘ့ၣ် သးဘုၣ်အီၤမ့ၢ်အါထီၣ်မ့ၢ်ဂုၤထီၣ်ဒီးတဲဝဲ သးမ့ၢ်ဆါဝံၤအီၤဒီးတဲဝဲ သးမ့ၢ်ပှ့ၤဒီးလၢနတဲကျီဒီးတဲဝဲ ကျီဒီးတဲဝဲ သးမ့ၢ်ဘုၣ်ဒီးဒုး အဖိမ့ၢ်ဖးထီၣ်ဒီး သးမ့ၢ်ဆါမ့ၢ်န့ၢ်ဒီး ပှၤတဲဝဲ သးပှ့ၤကသ့ၣ်မ့ၢ်န့ၢ်ဒ်သိးနတဲသထ့ဖိခွါဝဲဒီး သးကဒိးထီၣ်ဒီးတဲဝဲ တၢ်ခံမ့ၢ် သးမ့ၢ်ဖျ့လီၤခိၣ်ဒီးခံမ့ၢ်ဃိးထီၣ်ညါယါဒီး ပှၤဘၣ်ဒီး ကမုာ်ဃာ်ဃ့နီၤ. ဝဲတဲဝဲဒၣ်ယၤန့ၣ်ဒီး ဝဲကဲဒီးပယၤဒၣ်ခံနီၤ အဝဲဖူပျးဝဲဒၣ်ဒီး ပှၤနတဲလၢနီၤ အဒဲးနုၢ်ဖျၢၣ်န့ၣ် လီၤတဲာ်ဝဲဒီးတဲဖးဝဲန့ၣ်နီၤ. ပှၤတထံၣ်ညါန့ၣ်ဒုးတလဲၤဆါဘၣ်ဝဲနီတဘးဒံးဘၣ်နီၤ. ပှၤမ့မ့ၢ်လၢဖိၣ်ဃဲနီၤန့ၣ် အအံၤဒုးက့ၤဘၣ်ကဘူလၢ်တဲဝဲ ပှၤမၢပဟးဆါတၢ်ဒီး ပထံၣ်တၢ်ယၤဒီး ပစ့ၢ်ကူယံာ်ထီၣ်ဒီးတပဲာ်လီၤဒီး မၤသ့မၤဘၣ်လၢၤဘၣ်. ပှၤနတဲဖဲန့ၣ်ဆၢကတီၢ်န့ၣ်လၢနတဲ ဖိၣ်ဃဲန့ၣ် ဝဲက့ၤဝဲန့ၣ် ဝဲက့ၤအိၣ်ဝဲလၢအဒဲန့ၣ်ဒီး မဲာ်တမုာ်နါတမုာ်လၢနီၤ. တၢ်အကဲအဆါတၢ်န့ၣ် မ့ၢ်န့ၢ်တက့ၤန့ၣ် ဝဲက့ၤဟ့ၣ်ဒ်သိးနတဲကစီၤပၤန့ၣ်နီၤ က့ၤဟ့ၣ်ဝဲတနံၤတဘျီတနံၤတဘျီန့ၣ် ကိးမုၢ်နံၤလီၤနီၤ. ပှၤနတဲတၢ်တနံၤန့ၣ် ကလဲၤဆါတၢ်ဒီး အကျီနုၢ်ထံန့ၣ် လီၤဆံးဝဲလၢကၠီနီၤ အကတံၤ အဒဲးနုၢ်ဖျၢၣ်န့ၣ် အတၢ်လီၤတဲာ်န့ၣ်နီၤ. ပှၤဝဲက့ၤတုၤဝဲလၢအဒဲန့ၣ် ဝဲဆိကမိၣ်ဒၣ်ဃဲဃဲဃဲ ပှၤတဲဝဲ အအံၤဒုးတဲဝဲ မ့ၢ်ကစီၤပၤဒုး တၢ်ကဟဲမၤယၤတမံၤမံၤဧါ တဲဝဲသ့ၣ်ညါဘၣ်နီၤ. ပှၤနတဲမ့မ့ၢ်လၢကစီၤပၤဒုးနီၤ အိၣ်ဝဲလၢအနူၢ်လၢအခူလၢအဝ့ၢ်န့ၣ်နီၤ ပှၤဆိကမိၣ်ထီၣ်ဝဲဒီး တၢ်တနံၤညါန့ၣ်လၢနတဲဖိၣ်ဃဲဖးဟးဂီၤတၢ်ဒီး တၢ်တဟးက့ၤဟ့ၣ်ညီသးကျိၣ်သးစ့လၢၤတဲဝဲ ကိးမုၢ်နံၤကိးမုၢ်နံၤဒီး တၢ်ဟးက့ၤဟ့ၣ်သးစ့ကိးမုၢ်နံၤဒီး တဲဝဲတနံၤညါဒီး အတၢ်လီၤမၢ်ညီပ့ၤဒီး မ့ၢ်အတၢ်လဲၤတုၤက့ၤတုၤဖဲလဲၣ်နၤတဲဝဲ. နီၤ ကစီၤပၤန့ၣ် ဆိကမိၣ်ဒၣ်န့ၣ် အိၣ်တသ့ဆိတသ့လၢၤဘၣ် ပှၤတဲဝဲ ပျဲၢ်ဖိမိၢ်ကၠံမးညါ အအံၤတဲဝဲ နလဲၤကွၢ်ပယၤဘၣ်ဖိၣ်ဃဲဒၣ်ဒ်မ့ၢ်အိၣ်လၢ အအိၣ်လၢအဒဲယၤတဲဝဲ မ့ၢ်အလဲၤဆါတၢ်ဟးက့ၤလံဧါ. အၢဒၢအၢဒၢ ပှၤနတဲဖဲန့ၣ်ဆၢကတီၢ်န့ၣ်နီၤ လၢနတဲမိၢ်ကၠံမးယၤခံဂၤသၢဂၤဒီးပလဲၤဝဲန့ၣ်နီၤ လဲၤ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 တုၤဘျီညါန့ၣ်နီၤ ကိးဝဲ ဝ့ၢ်ခွါဖိၣ်ဃဲ ဝ့ၢ်ခွါဖိၣ်ဃဲ ပှၤဒ်သိးခွါဖိၣ်ဃဲန့ၣ် တၢ်ဆ့ၣ်နီၤအိၣ်နီၤ တၢ်တကိးဆၢဘၣ်နီၤ. ကိးဝဲဖဲလဲၣ်ကိးန့ၣ် တၢ်တကိးဆၢဘၣ်နၤ ပှၤတဲဝဲ မၤသ့မၤဘၣ်လၢၤဘၣ်တဲဝဲ အအံၤဒုး ပကဘၣ်က့ၤတဲလၢကစၢ်စီၤပၤလီၤ. အၢဒီးတဲဝဲ ပှၤနတဲဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲမိၢ်ကၠံမးယၤန့ၣ် ဟးက့ၤတုၤ ဝဲလၢတဲကစီၤပၤအိၣ်တဘျီညါန့ၣ် တဲဝဲပှၤ တဲဝဲ ကစၢ်စီၤပၤဧၢ, တၢ်လၢနတဲဖိၣ်ဃဲဒီး နမ့ၢ်ဘၣ်ယတၢ်မနုၤလဲၣ် နတသ့ၣ်ညါဘၣ်တဲဝဲ. အအံၤဒုးပလဲၤကိးန့ၣ် ပကိးဖဲလဲၤကိးန့ၣ် စ့တၢ်တကိးဆၢပှၤဘၣ်တဲဝဲ. တဲဝဲမ့ၢ်အတၢ်ဘၣ်ဒီးမနုၤဒုလီၤန့ၣ် ဒီးပသ့ၣ်ညါဝဲလဲၣ်နၤ တဲဝဲကစၢ်စီၤပၤ. အအံၤဒုး တဲဝဲနလဲၤကွၢ်ပၠးလၢနကစၢ်ဒံးမးတဲဝဲ. မ့ၢ်ပှၤဒီးပလဲၤကိးဘျဲၣ်ကိးလံနတကိးဆၢပှၤဘၣ်တဲဝဲ. အၢ ဒီးတဲဝဲ မ့မံၤမ့ၢ်မံၤဒီး ယကလဲၤကွၢ်လၢယကစၢ်ဒံး. နတဲဖဲန့ၣ်ဆၢကတီၢ်န့ၣ်အီၤန့ၣ် ပှၤနတဲဒ်သိးလၢကစၢ်စီၤပၤန့ၣ် ပလဲၤဃီၤဝဲလၢကစၢ်န့ၣ် ဝဲလဲၤတလဲၤလဲၤတလဲၤ ပှၤလဲၤဝဲတုၤတဘျီညါန့ၣ်နီၤ တဲဝဲ ဝ့ၢ်ဖိဒိၣ်ဖိၣ်ဃဲ, ဝ့ၢ်ဖိဒိၣ်ဖိၣ်ဃဲဧၢ, ပှၤတၢ်ကိးဆၢဘၣ်နၤ. ပှၤကွၢ်ဝဲဒၣ်န့ၣ် ဖိၣ်ဃဲန့ၣ် ဆ့ၣ်နီၤအိၣ်စူၤတကြူနီၤ သီတမုာ်သဲတမုာ်. ပှၤဖဲန့ၣ်တဘျီန့ၣ် ဒ်သိးလၢနတဲကစၢ်စီၤပၤန့ၣ် လဲၤထီၣ်ဝဲလၢဖိၣ်ဃဲဒဲပူၤန့ၣ်နီၤ. ဒီးဖိဒိၣ်ဖိၣ်ဃဲ တဲဝဲနဘၣ်ဒီးမနုၤဒုလဲၣ်နၤ တဲဝဲ. အတမ့ၢ်ဘၣ်အံၤ တဲဝဲတံၤစီၤပၤဧၢ, ဘၣ်တနံၤန့ၣ် တဲဝဲသးလဲၤဆါန့ၣ် တဲဝဲနကျီနုၢ်ထံန့ၣ်နီၤ နကျီနုၢ်ထံန့ၣ်ဒီး ပှၤနကျီနုၢ်ထံ ထံဒၢးနုၢ်လၢလီၤတဲာ်ဝဲတဲဖးပလီၤဆံၣ်ဝဲလၢကၠီန့ၣ်ဒီး အအံၤဒီးတဲဝဲသးသူဟးဂီၤ သးသးဟးဂီၤယ့ၤ တဲဝဲသးသးအုးလၢနကဒူသးနကအ့န့သး အခိၣ်ဃိန့ၣ်နီၤ သးသီနမုာ်သးသဲနမုာ်လၢၤဘၣ် တဲဝဲ. ကိးမုၢ်နံၤကိးမုၢ်နံၤဒီးနထံၣ်လၢယကဟ့ၣ်နစ့ တၢ်တနံၤညါဒီး ပှၤကဟ့ၣ်နစ့ဒီးတအိၣ်ဘၣ်. ပှၤမ့မ့ၢ်လၢနတဲဖါတံၢ်စီၤပၤန့ၣ် တၢ်တအါတဘၣ်နီတမံၤဘၣ်. တဲဝဲဖိဒိၣ်ဖိၣ်ဃဲဧၢ, တၢ်တစဲးဒီးမွဲဒီးနရၤနဆိကမိၣ်ဒီးတၢ်ဖးထီဖးယွဲၢ် အၢ တလိၣ်ဆိကမိၣ်ဘၣ်တဲဝဲ. စ့ဖိ 10 20 လီၤန့ၣ် အဘျုးဖှိၣ်ဒိၣ်ဘၣ်တဲဝဲ. လိၣ်ပာ်တၢ်နီတမံၤဘၣ်တဲဝဲ. မ့မ့ၢ်ဖဲန့ၣ်တဘျီဖိၣ်ဃဲန့ၣ် သးခုထီၣ်ယဲနၤ, အယဲတမ့ၢ်ဘၣ်တဲဝဲ. ဖါတံၢ်စီၤပၤ အအံၤဒုးတဲဝဲ သးထံၣ်ဝဲလၢနတဲသထ့ဖိခွါန့ၣ်မး အတၢ်ဒိး နတဲဒီးကသ့ၣ်ဖးဂီၤန့ၣ်ဒီး တၢ်ဆိကမိၣ်ထီၣ်န့ၣ် ဒီးဒ်သိးလၢနတဲဖါတံၢ်စီၤပၤန့ၣ် တၢ်ကဒီး တၢ်ဆိကမိၣ်ထီၣ်ကလဲၣ်နၤ တဲဝဲဖိဒိၣ်ဖိၣ်ဃဲ. တမ့ၢ်ဘၣ်အံၤ ဘၣ်ဒီးသးစ့မ့ၢ်အိၣ်နီၣ်သၢပီၢ်ဒီး ဘၣ်ဒီးသးကလဲၤကူၣ်ဒၣ်ဒုးကန့ၢ်တမံၤနၤ. ပှၤနတဲဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ကစီၤပၤန့ၣ် ပှၤသ့ၣ်ညါဆိကမိၣ်ထီၣ်ဝဲ တဲဝဲသးဖိဒိၣ်ဖိၣ်ဃဲဒၣ်နီၤ, တမ့ၢ်ဖိၣ်ဃဲကလီကလီပၠးလီၤအံၤ, တထံၣ်ညါဒီးလၢတၢ်ကလဲၤကူၣ်ဒၣ်ဒီးတဲဝဲ ဘၣ်ပိာ်ဝဲဒီး အအံၤဒုး ဘၣ်မၤညီလၢသးမၤဒံးဧါဒီး တဲဝဲ. ပှၤနတဲဖဲန့ၣ်ဆၢကတီၢ်ဒုး နတဲကစီၤပၤန့ၣ်ဒုး တဲပိာ်တဲအါတၢ်ဘၣ်နၤ, ဝဲက့ၤဝဲလၢကစၢ်ဒၢးန့ၣ်နီၤ. တၢ်လၢနတဲကစီၤပၤတဂၤန့ၣ်နီၤ အိၣ်ဒီးအဖိမုၣ်ဖိတဂၤယဲအီၤ, အဖိမုၣ်ဖိတဂၤန့ၣ်နီၤ ဒိၣ်တၢ်ဒုးနတဲဂ့ၤသံဝါဂီၤယဲလီၤနီၤ. ပှၤတၢ်တဲဒီးဝဲအဖိမုၣ်တဂၤန့ၣ်ဒုး အပၢ်န့ၣ် ကစးန့ၢ်ဝဲလၢနတဲကၠီဖိၣ်ဃဲန့ၣ်နီၤ, တထံၣ်ညါန့ၣ်ဝဲန့ၣ် အပၢ်စးဝဲ ပှၤအဖိမုၣ်ဧၢ အအံၤဒုးတဲဝဲ နၤဒုးနမ့ၢ်အဲၣ်ဒီးခွါဖိၣ်ဃဲဒီး ပှၤဖိၣ်ဃဲတဂၤဒုး အတၢ်ဆိကမိၣ်ဒီး ဖးတုၤညါတဲဝဲ အတၢ်ဆိကမိၣ်န့ၣ်လၢကလဲၤကူၣ်တၢ် ကလဲၤကၣ်တၢ်အံၤတဲဝဲ အတၢ်ဆိကမိၣ်ဒီးဖးလၢဖးပှဲၤညါတဲဝဲ. မ့မ့ၢ်လၢနတဲကစီၤပၤဖိမုၣ်အီၤဒီး ဒီးသ့ၣ်ညါပာ်ကွၢ်လၢနၤလီၤ. နမ့ၢ်မၢပအဲၣ်ဒီးပအဲၣ်ယၤတဲဝဲ ဘၣ်နီတမံၤဝဲလဲၣ်နီၤ. တၢ်လၢပှၤကညီလၢညါနီၤ ဝဲကၠူမိၢ်ကၠူပၢ် ကၠူဖံးကၠူဖုကလုၢ်ယဲနီၤ. မိၢ်ပၢ်မ့ၢ်တဲမ့ၢ်ဘၣ်အဲၣ်ဒီးအဲၣ်နီၤ တဲပိာ်တဲအါတၢ်နီတမံၤဘၣ်နီၤ. ပှၤမ့မ့ၢ်လၢ နတဲဒ်သိးနတဲကစၢ်စီၤပၤန့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီးဝဲန့ၣ် ဝဲလဲၤစးဝဲဒ်သိးနတဲ ဖိဒိၣ်ဖိၣ်ဃဲန့ၣ်နီၤ ဝဲလဲၤလဲၤကိး ဝ့ၢ်ဖိဒိၣ်ဖိၣ်ဃဲ, ဝ့ၢ်ဖိဒိၣ်ဖိၣ်ဃဲ, ဝ့ၢ် ဒုးဘၣ်လီၤတဲဝဲတံၢ်စီၤပၤ, ဒီးတဂီၤညါနကိးဆၢဒၣ်မုာ်မးတဲဝဲ, ကိးဆၢဒၣ်မုာ်ဝဲယၤတဲဝဲ, တၢ်မဟါဒ်ဆိကမိၣ်ဆိကမးတၢ်ဒ်ပှၤတဲဝဲ ခိၣ်နူာ်တရံးလၢၤတဲဝဲ, အါ တဲဝဲဖါတံၢ်ဟဲလၢနအိၣ်ဒီး ကဲဖါတံၢ်တၢ်လိၣ်အိၣ်ညီတစဲးဖိနၤတဲဝဲ ဒီးတၢ်လိၣ်အိၣ်ညီမတၤဒုလဲၣ်နၤတဲဝဲ. အတမ့ၢ်ဘၣ်အံၤ တဲဝဲ, အအံၤဒုးဖါတံၢ်အဖိမုၣ်တဂၤန့ၣ်ဒုး ဖါတံၢ်ဒုးကဒုးခါက့ၤဒီးနၤအံၤ, အါ တဲဝဲ ပအဲၣ်ဘူၣ်ဝဲလဲၣ်နၤတံၢ်စီၤပၤ နကျါဒၣ်တဲဝဲ, ဝဲဒၣ်ပကဲထီၣ်ဖိၣ်ဃဲလီၤမိၢ်ဒီး ပမိၢ်တအိၣ်ဒီးပပၢ်တအိၣ်ဒီးတဲဝဲ, အါ ပှၤတတဲဒၣ်ကန့ၣ်ဘၣ် ဖိဒိၣ်ဖိၣ်ဃဲဧၢတဲဝဲ, ဖါတံၢ်တၢ်ကလုၢ်မ့ၢ်ဝံၤန့ၣ် မတဂၤမးသီတဘူၣ်ဘၣ်တဲဝဲ, ဖဲန့ၣ်တဘျီဖိၣ်ဃဲန့ၣ်မၤတဘၣ်ဒီးနီၤ, တဲဝဲ မ့ၢ်ဘၣ်အဲၣ်ဒီးအဲၣ်ယၤနီၤ, လၢနတဲမုၢ်ဆ့ၣ်ထီၣ်န့ၣ်နီၤ, ဒ်သိးလၢနတဲကစီၤပၤန့ၣ် အဝဲ မၢလီၤပာ်ဒၣ်ဖိၣ်ဃဲန့ၣ်နီၤ, မၢဖိၣ်ဃဲဟဲလၢအိၣ်မ့ၢ်ဂီၤနီၤ, ပှၤနတဲမုၢ်ဆ့ၣ်ထီၣ်တဘျီညါန့ၣ်ဝဲန့ၣ် ဖိၣ်ဃဲန့ၣ်ဖဲဝဲနီၤ, ဟဲဟဲတုၤဝဲလၢနတဲအဖါတံၢ်စီၤပၤအိၣ်န့ၣ်နီၤ, ဘါလီၤဝဲနတဲဖါတံၢ်စီၤပၤသၢထံၣ်, ဒီးတဲဝဲ ဘၣ်ဒီးယမနုၤလဲၣ်နၤ တဲဝဲတံၢ်စီၤပၤ, အအံၤဒုးပှၤ ဖါတံၢ်ဒုးကဖးနံၤကဖးသီနၤလီၤ အအံၤဒုး, နမ့ၢ်က့ၤအိၣ်လၢနဒဲလၢကျီၢ်ကရၢန့ၣ် မ့ၢ်ပှဲၤထီၣ် 7 နံၤဂီၢ်န့ၣ် ဟဲလၢဖါတံၢ်အိၣ် ဖါတံၢ်ဒုးကဒုးတ့ကဒုးဖျီနၤဒီးဖါတံၢ်ဖိမုၣ်လီၤ တထံၣ်ညါန့ၣ်. တဲဝဲ တထံၣ်ညါန့ၣ်ဝဲန့ၣ် ဝဲတဲတကိးဒၣ်ဖဲန့ၣ်ဝံၤတဘျီညါန့ၣ် မ့မ့ၢ်လၢနတဲဖိၣ်ဃဲအီၤန့ၣ် ပက့ၤဝဲလၢနတဲလၢအလီၢ်အကျဲန့ၣ် က့ၤအိၣ်ဝဲဒၣ်ဖဲန့ၣ်လၢခံသီသၢသီထီၣ်ဘးညီတနွံနၤ, ပှၤတထံၣ်ညါန့ၣ်တနွံပှဲၤလံနီၤ ဒ်သိးကစီၤပၤန့ၣ်နီၤ မၢလီၤပာ်ဒၣ်န့ၣ်, မ့မ့ၢ်လၢတၢ်အီၣ်တၢ်အီနီၤ အဝဲန့ၣ်ကစီၤပၤန့ၣ်ထုးတဂၤလီၤ, ဘၣ်ဃးလၢနတဲကျီၢ်ညၣ်ထိးညၣ်ဆီညၣ်သ့ဖိမ့ၢ်ဖိန့ၣ် ပှၤကစီၤပၤတူၢ်လိာ်သးခဲလၢာ်လီၤနီၤ, တမၤ ဘံဘူသးဒီးဖိၣ်ဃဲနီတစဲးဖိဘၣ်နီၤ, တထံၣ်ညါဒီးဖိၣ်ဃဲဒုးဟဲလံနၤ, ဖိၣ်ဃဲဟဲဟဲတုၤတဘျီညါန့ၣ် ပှၤအံၤတဲဝဲ, ဒူဖိတဝီဖိဧၢ, ဘၣ်ဃးလၢနတဲ ဖိၣ်ဃဲဒၣ်ဒုး အအံၤဒုးသးကဒုးအဲၣ်က့ၤအီၤဒီးသးဖိမုၣ်လီၤနီၤ, ဒူဖိတဝီဖိဆိကမိၣ်ထီၣ်ဝဲဒၣ်, ဝဲဒၣ်ဒီးပဒိၣ်တၢ်ဂ့ၤလဲၣ်ဒီး ပအိၣ်ဖဲဒူပူၤတဝီပူၤဒီး ကစီၤပၤဒီးတဒုးခးပှၤဒီးအဖိမုၣ်လၢနတဲဖိၣ်ဃဲဆၢခိၣ်ဒီး ထံၣ်ထီၣ်ဒီးဝဲန့ၣ် ဘၣ်သူၣ်ဘၣ်သးဒီးဝဲဃဲးဃဲးန့ၣ် မ့ၢ်အလိၣ်ယဲၢ်ကလဲၣ်နၤ, ပှၤဒူဖိတဝီဖိဒုး ကတဲဝဲဒိၣ်ဒိၣ်ဒုးတဲဝဲတဘူးယဲၢ်ဘၣ်နီၤ, တဲဝဲနံၤနူၤနံၤနူၤယါန့ၣ်နီၤ လၢနတဲဖိသၣ်ခွါဖိတဒူၣ်န့ၣ်, ပှၤတထံၣ်ညါန့ၣ် ပှၤဒုးခးဝဲနတဲဖိၣ်ဃဲဒီးနတဲဒီးစီၤပၤဖိမုၣ်ဒုးဝံၤလံနီၤ, ပှၤအီၣ်ပှၤအီထံၣ်ညါဒီး ပှၤတထုးလီၤကြီသီပာ်ယဲၢ်နၤ 3 နံၤဒီး 3 နၤပၢပၢယဲၢ်နမၤဒၣ်နီၤ, ပှၤတထံၣ်ညါဒီးပှၤတ့ဃုာ်ပှၤဖျီဃုာ်အီၤဒုးဝံၤလၢာ်လံနီၤ, ဖိၣ်ဃဲဖးဟးဂီၤဒီးနတဲစီၤပၤဖိမုၣ်န့ၣ်နီၤ ပှၤဖျီဃုာ်အီၤဒုးဝံၤလံ, အိၣ်ဝဲဒၣ်ဖဲန့ၣ်ဒီးခံသီသၢသီနီၤ, မ့မ့ၢ်လၢနတဲကစၢ်စီၤပၤန့ၣ် ပှၤတဲဝဲအဖိမုၣ်န့ၣ်, အအံၤဒုး တဲဝဲနၤဒုးနကဘၣ်က့ၤအိၣ်က့ၤဒီး နဝၤလၢနတဲကျီၢ်ကရၢလၢအတ့ထီၣ်ဒဲန့ၣ်တဲဝဲ, ဒီးတဲဝဲပၢ်နကလဲၤပာ်ယၤလၢန့ၣ်ဘၣ်လဲၣ် နတမၢလၢယအိၣ်လၢခူပူၤလၢဝ့ၢ်ပူၤဧါ, တဲဝဲနကဘၣ်က့ၤအိၣ်ပျးနဝၤခံ, နဝၤဒုးခဲကိာ်ဒီးမ့ၢ်ဟးကူဒီးနကဘၣ်အိၣ်ခိးန့ၢ်အတီၤဒဲတဲဝဲ, ဒီး ဒ်သိးလၢကစၢ်စီၤပၤဒုး ပှၤပာ်ဆံးဝဲဖိၣ်ဃဲတကဲးယဲနီၤ, တၢ်ဝဲကဲဖိၣ်ဃဲလီၤမိၢ်ဒီးတဒိးအိၣ်ဝဲဒၣ်လၢအခူပူၤလၢအဝ့ၢ်ပူၤယဲၢ်ဘၣ်နီၤ, တထံၣ်ညါန့ၣ်ဒီး နတဲဒ်သိးလၢနတဲအဖိမုၣ်ဒီးပျးထီၣ်ဝဲနတဲ ဖိၣ်ဃဲအခံန့ၣ်ဒီး ပက့ၤအိၣ်ဝဲလၢနတဲလၢ အဒဲန့ၣ်နီၤ, ပှၤတၢ်တဲဒီးဖိၣ်ဃဲတဂၤန့ၣ် ခီမ့ၢ်လၢအဲၣ်ဒီးစီၤပၤဖိမုၣ်ဝံၤန့ၣ်နီၤ, တဖံးတၢ်တမၤတၢ်နီတကၠိဘၣ်, အိၣ်ဒီးမံနီၤလီၤဝဲန့ၣ် အကဲဝဲဒၣ်နတဲတနံၤနံၤဒီးမံနီၤ ခံနံၤနံၤဒီးမံနီၤလီၤဝဲန့ၣ်, အါနံၤအါသီဒီးပှၤအမါန့ၣ်ဒုး သးပၢ်ဒုးတဲဝဲဃုထၢန့ၢ်သးဝၤဒုးကမၣ်လံဧါဒီး တဲဝဲအံၤ ဘၣ်ဖီအီၣ်ဂုာ် ဘၣ်တ့အီၣ်ဂုာ် ဘၣ်ခွဲးလီၤအီၣ်ဂုာ် ပှၤမ့ၢ်သ့မ့ၢ်ဘၣ်န့ၣ် တၢ်ကဘၣ်ဒုးအီၣ်ဒီးတဲဝဲ, တထံၣ်ညါန့ၣ် ဒ်သိးလၢအမါဒီးတူၢ်ဝဲတသ့တူၢ်ဝဲတဘၣ်ဒီး ပှၤတဲဝဲပှၤဖုပှၢ်ဧၢ, ဒီးနတဲမးလၢနတချုးအဲၣ်ဒီးယၤဒံးဘၣ်ခါန့ၣ် ယပၢ်တဲမးလၢနကလဲၤကူၣ်တၢ် နကလဲၤကၣ်တၢ် အအံၤဒီးတဲဝဲအိၣ်ဒီးတနံၤနံၤဒီးနမံနီၤ တဲဝဲခံနံၤနံၤဒီးနမံနီၤ တဲဝဲနလဲၤကူၣ်တၢ်အီၤအံၤ, ပှၤမါန့ၣ်သးပှံၢ်ထီၣ်ယဲနီၤ, တဲဝဲပှၤမုၣ်ပှၢ် အခါမ့ၢ်ဘၣ်အခ့မ့ၢ်ဘၣ်အခ့မ့ၢ်ဘၣ်နတုၤလီၤ တဲဝဲတဘၣ်နီတမံၤဘၣ်, နတဲဖဲန့ၣ်ဆၢကတီၢ်န့ၣ် အမါန့ၣ်ဒုး တဲပိၢ်တဲအါလၢၤဘၣ်နီၤ, ဝဲမၤဝဲ နတဲကန့ၣ်ဒုး ကထီၣ်ဘးညီလၢနတဲဒီဒီလါယဲနီၤ, အမါကးထီၣ်ဒီး ဒီးတမ့ၢ်ဘၣ်အံၤနီၤ တဲဝဲပှၤဖုပှၢ် ဒီးနၤတဂၤဒုးနကမၤနကအီၣ်ဒ်လဲၣ် တဲဝဲ နကအိၣ်ညီဒ်အံၤ လဲၤလူၤပံတုၤလၢနသးပှၢ်သံလၢ် တဲဝဲ တမ့ၢ်ဘၣ် တဲဝဲ အအံၤဒုး သးကလဲၤကူၣ်တၢ်အဂီၢ်ဒီး ဘၣ်ဃးလၢကျိဖိစ့ဖိ လၢတၢ်ထူးတၢ်တီၤန့ၣ်နီၤ သးတၢ်တအိၣ်ဘၣ် အအံၤ တၢ်ဆိကမိၣ်ဒုး တၢ်ကမၢန့ၣ်လဲၤဃ့န့ၢ်လၢ တဲဝဲသးမံၤပှၢ်န့ၣ် လဲၤဃ့န့ၢ် သးစ့နီၢ်သၢပီၤ တဲဝဲ အအံၤဒုး တဲဝဲသးကလဲၤကူၣ်တၢ်လီၤ ဒီး တဲဝဲမ့မ့ၢ်ကန့ၣ် သးကလဲၤဃ့နၤဒံး တဲဝဲ ဒီးအကဘီမ့ၢ်အိၣ်န့ၣ် မၤန့ၢ်ယၤဒီးကဘီတဘ့ၣ် ကဘီဃးသ့ၣ်ကဲလီၤ ချံဖိတဘ့ၣ်သ့ၣ်ကဲလီၤ ဒီးတဲဝဲ အမါန့ၣ်တဲပိၢ်တဲအါဘၣ် ဝဲဟးထီၣ်ဒီးဝဲလဲၤဝဲန့ၣ်နီၤ ဝဲလဲၤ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 တုၤဝဲလၢ နတဲ အမံၤလၢအပၢ်အိၣ်န့ၣ်နီၤ လဲၤတုၤလၢအပၢ်အိၣ်တဘျီညါန့ၣ်ဒီး ဘါလီၤဝဲဒၣ်အပၢ်န့ၣ်နီၤ ပှၤတဲဝဲ တမ့ၢ်ဘၣ်အံၤ ပၢ်ဧၢ အအံၤဒုး နမၤဖိၣ်ဃဲဖးဟးဂီၤဒုး ခါကန့ၣ်ဒုး အတၢ်ကလဲၤကူၣ်တၢ်လီၤ တဲဝဲ ဒီးတၢ်လဲၤကူၣ်တၢ်တလဲၤယၤ တဲဝဲဘၣ်လီၤ တမ့ၢ်ဘၣ်အံၤ တဲဝဲ အတၢ်လိၣ်ဘၣ်လၢစ့န့ၣ်သၢပီၢ် ဒီးတဲဝဲဒီးကဘီဃးန့ၣ်တဘ့ၣ် အတလိၣ်လၢအဂ့ၤအဝါဘၣ် ကဘီန့ၣ် ကဘီဃးတဘ့ၣ်သ့ၣ်ကဲလီၤ တဲဝဲ ပှၤနတဲဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲ ကစၢ်စီၤပၤန့ၣ်နီၤ ထုးထီၣ်ဝဲစ့ဒီးပဟ့ၣ်လီၤဝဲဒၣ် အဖိမုၣ်န့ၣ်နီၤ, အဖိမုၣ်န့ၣ်ပဟးက့ၤဝဲန့ၣ် ဟးက့ၤ ဟးက့ၤ ဟးက့ၤဒီးတုၤဝဲလၢဒၣ်အဝၤဖိၣ်ဃဲဖးဂီၤန့ၣ်နီၤ, တုၤလၢဖိၣ်ဃဲဖးဂီၤအိၣ်တဘျီညါန့ၣ်နီၤ ပှၤ ဒီးဖီၣ်လီၤတဲဝဲပှၤမုၣ်ပှၢ် နလဲၤဃုဒၣ်န့ၣ်ဧါ, န့ၢ်ဝဲဒီးတဲဝဲ, ဘၣ်ပိာ်တဲဝဲ မ့ၢ်န့ၢ်ဒီးခဲမုၢ်ဆ့ၣ်ဒီးသးကလဲၤလီၤတဲဝဲ, လၢနချံတဘ့ၣ်န့ၣ် သးပာ်ပျဲၢ်ဘီၣ်ကဟဲလီၤကွံနၤခဲကီး ကပာ်နးလၢဒ်သိးနတဲထံကျိနံၤန့ၣ် အၢတဲဝဲ, မ့ၢ်ပာ်န့ၢ်သးဖဲန့ၣ် ပှၤဒဲးလၢနတဲမုၢ်ဆ့ၣ်ထီၣ်တဝီန့ၣ်နီၤ ပှၤဒ်သိးနတဲဖိၣ်ဃဲအမါန့ၣ်နီၤ, တၢ်ဖီအီၣ်တ့ၤအီၣ်ဂုာ်ဘၣ်ဃးလၢမ့ၤဖိထံဖိဒီး ပှၤမၤဖီန့ၢ်အီၤလၢပှဲၤလီၤနီၤ, တထံၣ်ညါန့ၣ် ကိးကဆၢတဲဝဲနတဲဖိၣ်ဃဲန့ၣ်နီၤ, ပှၤ တဲဝဲ ပှၤဖုပှၢ် ပှၤဖုပှၢ် ကဆၢဒီးဟီ အံၤဒုးမုၢ်ဝါလါဝါလံ တဲဝဲ အီၣ်မ့ၤအီထံမ့ၢ်ဝံၤဒီး နတဲမ့ၢ်နကလဲၤကူၣ်တၢ် နကလဲၤကၢ်တၢ်မ့ၢ်ဧါ, ပှၤတဲဖဲန့ၣ်ဆၢကတီၢ်ဖိၣ်ဃဲန့ၣ် ဟိးဒီးပျၢ်မဲာ်ပျၢ်နါဝံၤဘျီညါန့ၣ် အီၣ်မ့ၤအီထံဝံၤလံနီၤ, ပှၤဝံၤဒီးဝဲဒၣ်ထၢဖိတဖျၢၣ် ဝံၤဒီးဝဲကၠီၤထီၣ်ဒီးစ့သၢပီၢ်န့ၣ် ပှၤတဲဝဲပှၤမုၣ်ပှၢ်ဧၢ အအံၤဒုးသးကလဲၤလီၤ, ဖဲန့ၣ်ဆၢကတီၢ်န့ၣ် ဝဲလဲၤလဲၤလီၤတုၤဝဲလၢနတဲထံကျိနံၤန့ၣ်နီၤ, ဝဲလဲၤလီၤတုၤဝဲလၢနတဲထံကျိနံၤဘျီညါန့ၣ်နီၤ ဝဲဒိးထီၣ်ဝဲဒီးချံဘ့ၣ်န့ၣ် ပလဲၤဝါဝဲန့ၣ်, ဝဲလဲၤဝါလဲၤဝါလဲၤဝဲတုၤလၢနတဲခူဝ့ၢ်အိၣ်ဖဲန့ၣ်တဖျၢၣ်ဒီးယဲနၤ, တၢ်လၢနတဲခူဝ့ၢ်တဖျၢၣ်န့ၣ်ဒုး ဘၣ်ဃးလၢပှၤတၢ်အိၣ်တၢ်ယၢၤဖိဒုးလဲၤလဲၤယဲလီၤနီၤ, အိၣ်ဒီးပှၤဆါဘၣ်ဃးလၢတၢ်ကူတၢ်ကၤသ့ၣ်န့ၣ် အိၣ်ဒီဒူၣ်လီၤတၢ်အီၣ်တၢ်အီန့ၣ်, ပှၤဒ်သိးလၢနတဲဖိၣ်ဃဲန့ၣ် ဝဲလဲၤကၠီၤဝဲဒၣ်ချံဖဲန့ၣ်ဃဲ ဝဲလဲၤကၠီၤဝဲဒၣ်ချံဖဲန့ၣ်ဃဲ ဘျီညါန့ၣ် ဝဲလဲၤပှ့ၤန့ၢ်ဝဲဒ်သိးလၢနတဲဆ့ကူဆ့ကၤန့ၣ်နီၤ, ပှ့ၤဝဲဒၣ်လၢအသီသီလဲၤလဲၤလီၤနီၤ, သီသီလဲၤလဲၤပှ့ၤဝဲလၢစ့သၢပီၢ်န့ၣ်ဒီး ပှ့ၤဝဲကျးတ့ၢ်နီၤ တအိၣ်တ့ၢ်နီတဘးလၢၤဘၣ်, ပှ့ၤညီအချံတဘ့ၣ်န့ၣ်ထီၣ်ယဲနီၤ, ပှၤတထံၣ်ညါဒီးဖိၣ်ဃဲဒုး ဘၣ်ပိာ်တဲဝဲ သးပှ့ၤဆ့ကၤတဝံၤလံ အံၤဒုးသးကလဲၤထီၣ်ညီလၢပှၤတဝီလၢဃါဃၢၤတဖျၢၣ်ဒီး သးကလဲၤလဲၤအံၤတဲဝဲ ဆ့ကၤသီဒီး ဆ့ကၤလီၢ်လံၤဒီး သးမ့ၢ်လဲၤလဲၤတဘၣ်ဒီးပှၤ မ့ၢ်ဆိကမိၣ်ထီၣ်ဒီး ပှၤကလဲၤအိၣ်ဒီဒူၣ်တဲဝဲ, ပှၤဖဲန့ၣ် တဲဖဲန့ၣ်ဆၢကတီၢ်န့ၣ် ဝဲဟးထီၣ်ဒီးဝဲလဲၤဝဲန့ၣ်နီၤ, ဝဲလဲၤလဲၤလဲၤတုၤဒီးလၢနတဲကစီၤပၤဝ့ၢ်အိၣ်ဖဲန့ၣ်တဖျၢၣ်ယဲအီၤနီၤ, ဝဲလဲၤကၠီၤထီၣ်ဝဲအချံဖဲန့ၣ်ဃဲနီၤ, ဝဲဒ်သိးနတဲတဝီသးပှၢ်န့ၣ်ဟဲလီၤလံ နၤန့ၣ်နကဲမတၤလဲၣ် တမ့ၢ်ဘၣ်အံၤ တဲဝဲ, သးဟဲဆါတၢ်ကူတၢ်ကၤဧါ တဲဝဲ မ့တမ့ၢ်န့ၣ် သးလဲၤယဲတဲဝဲန့ၣ်, ဘၣ်ဃးလၢဆ့ကၤသီဒီးဆ့ကၤလီၢ်လံၤန့ၣ် တဲဝဲသးလဲၤမး တဲဝဲသးအံၤ, အၢဒီးမ့ၢ်လဲၤဒီးပလဲၤဝဲယါနီၤ, ပှၤဖဲန့ၣ်ဆၢကတီၢ်န့ၣ် တဝီသးပှၢ်န့ၣ်က့ၤ တဲဘၣ်ဝဲနတဲဒူဖိတဝီဖိန့ၣ်နီၤ, ဒူဖိတဝီဖိန့ၣ် ဟဲကၠီၤဝဲနတဲဆ့ကူဆ့ကၤလၢလီၢ်လံၤသ့ၣ်တဖၣ်န့ၣ်နီၤ, လၢအညါပြဲးဘၣ်ဘၣ်ဘၣ်န့ၣ် တညါဒီးကိးညါဝဲတကဲးတကဲး ဟဲလဲၤဒၣ်တဖိၣ်ဃဲန့ၣ်နီၤ, ဖိၣ်ဃဲန့ၣ်လဲၤပှၤဆ့ကၤသီ ပှဲၤညီကဘီတဘ့ၣ်န့ၣ် အတၢ်လၢာ်ပျီယဲနီၤ, န့ၢ်ဝဲဆ့ကၤလီၢ်လံၤဒီး ပှဲၤဒီးဝဲအလီၢ်ယဲ, ပှဲၤကဘီတဘ့ၣ်ယဲနီၤ, တဲဖဲန့ၣ်ဆၢကတီၢ်န့ၣ် အဝဲက့ၤဝဲန့ၣ်နီၤ, ဝဲက့ၤလီၤက့ၤလီၤက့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 ၤတုၤဝဲလၢနတဲလၢ အဒဲန့ၣ်နီၤ, က့ၤတုၤလၢအဒဲက့ၤကၠီၤထီၣ်ဝဲချံဖဲန့ၣ်ဃဲနီၤ, ပှၤနတဲဖိၣ်ဃဲန့ၣ် ကၠီၤလီၤက့ၤဝဲနတဲဆ့ကူဆ့ကၤလၢအညါသ့ၣ်တဖၣ်န့ၣ်နီၤ, ပာ်ဃာ်ဝဲဒၣ်ဃဲ က့ၤတုၤဘျီညါန့ၣ် ဒီးဖဲလီၤ တဲဝဲပှၤဖုပှၢ် နလဲၤကူၣ်နဟးက့ၤလံအီၤ, တဲဝဲ လဲၤဒုးဟးက့ၤလံတဲဝဲ, ဒီးတဲဝဲတထံၣ်မး နဟးက့ၤကၠီၤတၢ်နီတမံၤမး, အၢ တဲဝဲ, ဟးက့ၤကၠီၤဒံးဘၣ်တဲဝဲ, ပှၤတဲဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ပက့ၤအိၣ်ဒီးဝဲယါန့ၣ်နီၤ, က့ၤအိၣ်ဝဲဒီးကန့ၣ်န့ၣ် ခံသီသၢသီ ပှၤတဲဒီးဝဲအမါန့ၣ်, အမါန့ၣ်နီၤ, တမ့ၢ်ဘၣ်အံၤ တဲဝဲပှၤမုၣ်ပှၢ် အအံၤဒုးတဲဝဲ သးကလဲၤကူၣ်ဒီးဘၣ်တၢ်တဝီမး တဲဝဲ အအံၤဒီးလဲၤဃ့န့ၢ်ဒီးသးလၢနပၢ်စ့န့ၣ် နီၢ်သၢပီၢ်ဒီးတဲဝဲ, အၢ အမါန့ၣ် တဲပိၢ်တဲအါတၢ်ဘၣ်နီၤ, အမါန့ၣ်ပလဲၤဝဲန့ၣ်နီၤ, လဲၤလဲၤတုၤလၢအပၢ်အိၣ်တဘျီညါန့ၣ်ဒီး ဘၣ်လီၤနၤဖိမုၣ် နဟဲတုၤလံမး, အၢ တမ့ၢ်ဘၣ်အံၤ တဲဝဲ နမၤဖိၣ်ဃဲဒီးဒုး လဲၤကူၣ်ဒၣ်ဒုး လဲၤဝဲဝံၤတဝီလံ တဲဝဲ, အအံၤဒီးဘၣ်ဒီးဘၣ်ဒီး တၢ်တဘၣ်ဂီၢ်ဒိၣ်ဒိၣ်ဘၣ် ဝဲကမၤအါထီၣ်ဒီးစ့နီၢ်သၢပီၢ်, ဒီးယတဲအီၤလံ အမၤမ့ၢ်အါ မၤမ့ၢ်အါ မၤဝဲတဝီသၢပီၢ်သၢပီၢ် အၢ တဲဝဲ တၢ်ကမၤသၢပီၢ်လီၤ, တမၤဝဲအါယဲၢ်ဘၣ်, တဲတဘၣ်ယဲၢ်ဘၣ် မၤဒီးနမၤတဂၤ တဲဝဲ, နကွၢ်လၢအမံၤန့ၣ်မး တဲဝဲ နမၤဖးဟးဂီၤဒီး ကဟးဂီၤဘၣ်ဖုးဧါဒီးနီၤ, ပှၤတဲဖဲန့ၣ်ဆၢကတီၢ်န့ၣ်ဝဲန့ၣ် ဒ်သိးလၢနတဲအပၢ်န့ၣ် ဟ့ၣ်လီၤဝဲအဖိမုၣ်စ့န့ၣ်သၢပီၢ် ဟ့ၣ်လီၤဝဲဒၣ်ဝံၤတဘျီညါန့ၣ် အဖိမုၣ်န့ၣ်ဖးက့ၤဝဲန့ၣ် ဟးက့ၤဟးက့ၤတုၤဝဲန့ၣ်, ဒီးတဲဝဲဖဲလီၤပှၤမုၣ်ပှၢ် နလဲၤဃ့န့ၢ်ဧါန့ၣ်, မံၤပှၢ်တဲနၤလံဒီး မၢဟံးမ့ၢ်အါမံၤအါ နမၤတဘျီသၢပီၢ်တဘျီသၢပီၢ်, အ့ ဘၣ်လံဘၣ်လံတဲဝဲ တလိၣ်မၤအါဘၣ်. ဖဲန့ၣ်ဆၢကတီၢ်ဒီး ဝဲဟ့ၣ်လီၤဝဲဖိၣ်ဃဲန့ၣ်နီၤ, လၢနတဲမုၢ်ဆ့ၣ်ထီၣ်န့ၣ်နီၤ ဖိၣ်ဃဲနီၤ ဒိးထီၣ်ဒီးနတဲအကဘီဒီးလံနၤ, ဒိးထီၣ်အကဘီန့ၣ် ပလဲၤဒီးဝဲလၢနတဲလၢခူပူၤလၢဝ့ၢ်ပူၤလၢပှၤဆါတၢ်အါအါန့ၣ်နီၤ, ဖိၣ်ဃဲန့ၣ် လဲၤပှ့ၤဝဲဒၣ်နတဲဘုသးန့ၣ်နီၤ, လဲၤပှ့ၤဝဲဒၣ်န့ၣ် လဲၤပှ့ၤဝဲဒၣ်ထီၣ်ဘးညါလၢအပိလၢအကယၤယ့ၣ်နီၤ, လၢညီနတဲအစ့သၢပီၢ်န့ၣ် တအိၣ်တ့ၢ်ဝဲနီတဘးလၢၤဘၣ်န့ၣ်, တထံၣ်ညါန့ၣ် စူးထီၣ်ဝဲလၢအချံပူၤဒုးပှဲၤတီၢ်အံၤလၢနီၤ, စူးထီၣ်ဝဲလၢအချံပူၤပှဲၤတဘျီညါန့ၣ်နီၤ, အံၤဒုးတဲဝဲသးကဘၣ်လဲၤဒီးလၢတဝီလၢဃၣ်ဃၢၤတဖျၢၣ်တဲဝဲ တထံၣ်ညါန့ၣ်ဒီး အဝဲဃိးထီၣ်ဒီးဝဲလဲၤ, ဝဲန့ၣ်နီၤ ဝဲလဲၤလဲၤတုၤဘျီညါန့ၣ်, ဝဲလဲၤဝဲနုာ်လၢတဝီပူၤန့ၣ် ဟးကးဝဲပှၤ တဲဝဲမုၢ်သ့ၣ်ခွါသ့ၣ်ဧၢ, တဲဝဲဖိဒိၣ်ကၢ်လံၤဖံဖုမုၢ်ဂၢ်ဖါတံၢ်, ဘၣ်ဃးလၢနတဲပှၤလဲၤအီၣ်ဘုသးတဖ့တအိၣ်ယၤ, တဲဝဲအံၤ ပှၤလဲၤအီၣ်ဘုသးတဖ့မ့ၢ်အိၣ်န့ၣ် တဲဝဲသးကလဲၤဒ် တဲဝဲ, ဒီးယၤလီၤ နကဟ့ၣ်ဝဲလၢဖ့မ့ၢ်နကဟ့ၣ်ဝဲလၢဘုသးလီၤ, အါ တဲဝဲပဟ့ၣ်သုလၢဘုသးဒီး သုဟ့ၣ်ဝဲလၢဖ့ဒီး, ဝဲနီၤ တဝီဖိဆိကမိၣ်, ဘၣ်ဒီးဖိၣ်ဃဲဒီး အခိၣ်နူာ်တမၤတၢ်ဘၣ်ဒီး အပျုၢ်ယၤတဲဝဲ အခိၣ်နူာ်ဟးဂီၤဧါတဲဝဲ, အခိၣ်နူာ်ဟးဂီၤဝဲလဲၣ်, သုဖ့မ့ၢ်အိၣ်န့ၣ် ဟဲကၠီဃီတဲဝဲ, ဘုသးတပိန့ၣ် ဖ့တပိလီၤတဲဝဲ, တမၤလၢပှဲၤသီသီလီၤ. ဝဲဖဲန့ၣ်ဆၢကတီၢ်တဝီဖိဒီးသးခုနၤဝဲဒီး ဘၣ်လၢဘၣ်ယီၤဝဲဒီး အိၣ်တကုၢ်လဲၤအီၣ်ယၤဒီးမုာ်ဝဲသ့နီၤ, ဝဲတဝီဖိန့ၣ် ဟဲကၠီဝဲဒဲး ဖ့န့ၣ်နီၤ ပှၢ်ဖိၣ်ဃဲန့ၣ် တိၢ်လီၤနၤဘုသးတပိတပိ, ပှၢ် ပှၤကညီလၢနတဲ ဘုသးတအိၣ်ဘၣ်ကျါန့ၣ် ယီၢ်ဝဲဘုဘ့ၣ်န့ၣ် ကဲထီၣ်ဖ့အီၤန့ၣ် ဟဲလဲၤအီၣ်က့ၤဝဲန့ၣ်ဖိၣ်ဃဲန့ၣ်, ဒ်သိးနတဲဖိၣ်ဃဲအီၤဒီးလဲၤဝဲဖဲန့ၣ် တကၠိဖိဒီးနီၤ ဘုသးဒီးလဲၤကၠီယဲနီၤ, ပှၢ်န့ၢ်ညီဖ့ဒီးပှဲၤပှဲၤနီၤ, ထံၣ်ညါဒီးဖိၣ်ဃဲဟးက့ၤလီၤ ဟးက့ၤ ဟးက့ၤ ဟးက့ၤဒီးတုၤဒီးဝဲလၢအဒဲန့ၣ်, န့ၢ်ဝဲဖ့လၢန့ၣ်ဒီးပာ်ခူသူၣ်ဝဲဃဲနီၤ, ဟးက့ၤဒီးဝဲလၢအမါအိၣ်န့ၣ်နီၤ အမါကၢ်န့ၣ် တဲဝဲဒ်သိးလီၤ ပှၢ်ဖိၣ်ဃဲန့ၣ် ဟးက့ၤအိၣ်ဒီးဝဲဖဲန့ၣ် ခံသီသၢသီဒီး တဲဝဲပှၤမုၣ်ပှၢ်, အအံၤဒုးတဲဝဲလဲၤဃ့န့ၢ်သးဒီးလၢနပာ်စ့ဒံးနီတဘျီဒီးတဲဝဲ, မၤဒီးလံန့ၣ် မၤဒီးလံ, ယတဲနၤ မၤမ့ၢ်အါ မၤမ့ၢ်အါ နမၤတဝီသၢပီၢ် တဝီသၢပီၢ်လဲၤလိၤန့ၣ် ယဘၣ်လဲၤ လဲၤလိၤပံၤပှၢ် ပှၤမုၣ်ပှၢ်ဧၢ တဲဝဲတဲပိၢ်တဲအါတၢ်တဂ့ၤ ခဲကီးန့ၣ် နကန့ၢ်ဒံးအါမ့ၢ်အလီၢ်ဒံး တဲဝဲတလိၣ်တဲပိၢ်တဲအါတၢ်ဘၣ် တဲဝဲ, ဒီးပှၢ်ဖဲန့ၣ်ဆၢကတီၢ်န့ၣ်န့ၣ် အမါန့ၣ် တဲပိၢ်တဲအါတၢ်ယဘၣ်နီၤ, ဃိးဒီးပလဲၤ, ဝဲလဲၤလဲၤတုၤညီလၢနတဲအပၢ်အိၣ်န့ၣ်နီၤ တုၤလၢအပၢ်အိၣ်ဘျီညါန့ၣ် ပၢ်ဧၢ အအံၤဒုးဘၣ်ဒီး သးကဘၣ်မၤဆိဒီးနစ့သၢပီၢ်တဲဝဲ, မၤဒီးနမၤတၢ် နတဟံးမ့ၢ်အါမၤဝဲတဝီသၢပီၢ် တဝီသၢပီၢ်, အအံၤဒီး အမၢဒီးနဟဲဟံးစံးလီၤ သၢပီၢ်လဲၣ်တဲဝဲ တအါဘၣ်တစှၤဘၣ် ဒီးဟံးမ့ၢ်အါ ဟံးမ့ၢ်အါမၤတဝီသၢပီၢ်လီၢ်လီၤ, မ့မ့ၢ်လၢအပၢ်ထုးဒီးပဟ့ၣ်လီၤဒီးဝဲန့ၣ် ဟ့ၣ်လီၤဝံၤတဘျီညါဒီး တဲဖိၣ်ဃဲမါန့ၣ် ဟးက့ၤဝဲန့ၣ် ဟးက့ၤ ဟးက့ၤ ဟးက့ၤတုၤဒီးဝဲလၢအဒၢးန့ၣ်, ဟးက့ၤတုၤလၢအဒၢးဘျီညါန့ၣ် တဲဝဲပှၤဖုပှၢ် လဲၤဃ့နၤဒုးဝံၤလံနီၤ, ပှၤမုၣ်ပှၢ်ဧၢ အအံၤဒုးလၢဂီၤဒုး သးကဘၣ်လဲၤတၢ်ဒုးဂီၤတစဲးဖိ, ဘၣ်ဃးလၢမ့ၤဖိထံဖိန့ၣ် တဲဝဲဂဲၤဆၢထၢၣ်ဖီအီၣ်မ့ၤဂီၤနီတစဲးဖိတဲဝဲ, ဒီးနကလဲၤဒီးဖဲလၢအါ ပတၢ်လိၣ်တၢ်လဲၤအိၣ်ဝဲတဲဝဲ အအံၤတဲဝဲ လၢဂီၤန့ၣ် နဖီအီၣ်မ့ၤဖီအီထံမ့ၢ်ဝံၤ မံမ့ၢ်လၢာ်န့ၣ် လဲၤကိးန့ၢ်သးဒီးနပၢ်ပျဲၢ်နီၢ်ခံဂၤသၢဂၤ, ဒီး မ့မ့ၢ်ကန့ၣ်ကန့ၣ်နီၤ လၢနတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ, အမါန့ၣ် လၢနတဲမုၢ်ဝါထီၣ်ဆီအိၣ်အိၣ်ထီၣ်န့ၣ် အမါဒုး ဂဲၤဆၢထၢၣ်ဖီတ့ၢ်အီၤလံနီၤ, ဖီတ့ၢ်အီၤမံတဘျီညါန့ၣ်ဒီး မုၢ်ဝါထီၣ်ပၢၢ်လၢနီၤ, မုၢ်ဝါထီၣ်ပၢၢ်တဘျီညါန့ၣ်နီၤ ဒ်သိးလၢနတဲအဝၤမၢလီၤန့ၣ်နီၤ ဘၣ်လဲၤကိးန့ၢ်ဝဲလၢနတဲအပၢ်ပျဲၢ်န့ၣ်ခံဂၤ, ဝဲလဲၤဃီၤဝဲနီၤ ဝဲလဲၤလဲၤလဲၤတုၤဝဲလၢနတဲအပၢ်အိၣ်န့ၣ်နီၤ, ပၢ်ဧၢ အအံၤဒုးတဲဝဲ သးဝၤဒုးအလိၣ်ဘၣ်လၢ နပျဲၢ်နီၢ်ခံဂၤသၢဂၤ ဒီးမ့ၢ်မၤလွံၢ်ဂၤယဲၢ်ဂၤဘၣ်လဲၣ်တဲဝဲ လဲၤကူၣ်တၢ်တဲဝဲ, ဒီးတဲဝဲတၢ်ကမၤဝဲသၢဂၤလဲၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤန့ၣ် ကိးထီၣ်ဝဲအပျဲၢ်န့ၣ်သၢဂၤ, ကိးထီၣ်ဝဲအပျဲၢ်သၢဂၤတဘျီညါန့ၣ်ဝဲန့ၣ် က့ၤပျးဝဲနတဲအဖိမုၣ်ခံန့ၣ်နီၤ က့ၤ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 တုၤဝဲလၢနတဲဖိၣ်ဃဲအိၣ်န့ၣ်, ဖိၣ်ဃဲနီၤ ပှၤ ဝဲအီၣ်မ့ၤအီထံဒုးဝံၤလံယဲနၤ, အီၣ်မ့ၤအီထံဝံၤတဘျီညါန့ၣ် ဝဲလဲၤကိးဝဲနတဲကစီၤပၤပျဲၢ်ခံဂၤသၢဂၤန့ၣ်လၢ နတဲအချံခီၣ်ထံးန့ၣ်နီၤ, အအံၤတဲဝဲ ခူၣ်လီၤန့ၢ်တၢ်ပူၤတဆူတဲဝဲ, အအံၤဒီးတဲဝဲ ယကမၢသုကုၢ်ပာ်တဲဝဲ ဘၣ်ဃးလၢ ဖ့ဒီးတဲဝဲ တၢ်ကံးညာ်ကျါသ့နုသ့နုဝဲဒွဲၣ်ထီၣ်တဲဝဲ, အအံၤဒုးတဲဝဲ သးကလဲၤဃုပှ့ၤညီဘၣ်ဃးလၢနတဲထူထံဒံး, ဖဲန့ၣ်ဆၢကတီၢ်န့ၣ်နီၤ မ့မ့ၢ်လၢအပျဲၢ်အီၤန့ၣ် မၤကဲၤလီၤဝံမ့ၣ်အူနီၤ ကၢန့ၢ်ဝဲကပ့ၢ်န့ၣ်နီၤ, တ့ဝဲဒ်သိးလၢနတဲ ဒ်သိးထူန့ၣ်နီၤ တကျီတကျီဒီးသးဃ့ထီၣ်ဝဲဖဲန့ၣ်နီၤ လၢမၤကဲၤမ့ၣ်အူဒိၣ်န့ၣ်မၤကဲၤနီၤ လၢတ့ ထူကျီၣ်ဒုး နဝဲတ့လီၤနီၤ. မ့မ့ၢ်လၢနတဲ နဖိၣ်ဃဲအီၤဒီးနီၤ အဝဲလဲၤဃုပှ့ၤန့ၢ်ဝဲထူထံန့ၣ်နီၤ, လဲၤဃုပှ့ၤန့ၢ်ဝဲထူထံန့ၣ်ညီနတဲ သၢဒၢးနုၢ်ယဲနီၤ, န့ၢ်ဝဲသၢဒၢးနုၢ်နီၤ. ပှၤထံၣ်ညါဒီးဟးက့ၤလံနီၤ, ဟးက့ၤလီၤကၠီၤဝဲတုၤတဘျီညါနီၤ အပာ်ဖှူထီၣ်ဝဲနတဲ အထူတကျးန့ၣ်နီၤ, ဖှူထီၣ်ဝဲဒ်သိးလၢနတဲ ဟီၣ်ခိၣ်လၢပှၤတ့လၢထူဂၤန့ၣ် ဝဲဖှူထီၣ်ဝဲဘီရီနီၤ. ဖှူထီၣ်ဝဲဖဲန့ၣ်ဒီး တၢ်န့ၢ်ညီပှဲၤညီကဘီတဘ့ၣ်ယဲနီၤ, တ့ဝဲဒီးအပျဲၢ်အဘီၣ်သၢဂၤလွံၢ်ဂၤန့ၣ် တဲဝဲ အအံၤဒုးသုမၤစၢၤယၤတဝံၤလံနီၤ, တၢ်ဖံးတၢ်မၤဒုးစ့လၢာ်လံတဲဝဲ, သုမ့ၢ်သးက့ၤနီၤ သုက့ၤသ့လံတဲဝဲ. လၢခဲမုၢ်ဆ့ၣ်မး အိၣ်က့ၤလၢတၢ်တကျးဒုး ကဲက့ၤဝဲ ဒ်သိးယကစၢ်မူဒါလီၤတဲဝဲ, တဘၣ်ဃးဒီးသုလၢၤဘၣ်နီၤ. ဖဲန့ၣ်ဆၢကတီၢ်ဒ်သိးလၢနတဲကစီၤပၤန့ၣ်နီၤ အပျဲၢ်အဘီၣ်န့ၣ်ပက့ၤဝဲန့ၣ်နီၤ, က့ၤက့ၤက့ၤတုၤဒီးဝဲလၢနတဲ အပၢ်နူန့ၣ်နီၤ. မ့မ့ၢ်လၢဖိၣ်ဃဲအီၤဒီးပက့ၤအိၣ်ဒီးဝဲဖဲဒၣ်မါဖဲန့ၣ်နီၤ. လၢနတဲမုၢ်ဆ့ၣ်ထီၣ်တဘျီညါန့ၣ် ပှၤဖိၣ်ဃဲန့ၣ်ဒုးဃိးထီၣ်ဂီၤမးနီၤ, ကဘၣ်လဲၤဆါထူဝဲ တထံၣ်ညါန့ၣ် ဝဲဃိးထီၣ်ဝဲဝဲန့ၣ် ဝဲကၠီၤထီၣ်ဝဲဒၣ် ဝဲဒိးထီၣ်ဝဲဒၣ်ချံတဘ့ၣ်န့ၣ်နီၤ ပလဲၤဝဲန့ၣ်နီၤ. လဲၤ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 တုၤဝဲလၢနတဲသဝီဃၣ်ဃၢၤတဖျၢၣ်န့ၣ်နီၤ, ဖိၣ်ဃဲန့ၣ် လဲၤဆါထူဝဲ, ဆါထူဒုးပှ့ၤဘၣ်ဘၣ်လဲၣ် ပှ့ၤတဒိၣ်ဘၣ်နီၤ. ပှၤကူပှၤကညီသ့ၣ်ညါဘၣ်နီၤ, အိၣ်ဖဲလဲၣ်အိၣ်ဖဲလဲၣ်ဟဲပှ့ၤဖှိၣ်ဝဲနတဲဖိၣ်ဃဲထူန့ၣ်နီၤ. တထံၣ်ညါန့ၣ်ဒုး ဖိၣ်ဃဲန့ၢ်ဝဲစ့န့ၣ်နီၤ ပှ့ၤညီလီၢ်ယဲနီၤ. အထူန့ၣ် အတၢ်အိၣ်တ့ၢ်က့ၤတကျီလီၤနီၤ. အတၢ်အိၣ်တ့ၢ်က့ၤတကျီန့ၣ်ဒုး ပှၤအိၣ်ဒီးနတဲမုၢ်ဂၤအိၣ်ဖဲန့ၣ်တဂၤယဲနီၤ. တၢ်လၢမုၢ်ဂၤတဂၤန့ၣ်ဒုး တမ့ၢ်လၢပှၤတၢ်အိၣ် တမ့ၢ်လၢပှၤတၢ်ယၢၤယဲဘၣ်နီၤ, ပှၤဖှီၣ်သံယာ်သံလီၤ. ဖိၣ်ဃဲဆါန့ၢ်အီၤထူန့ၣ် ဆါဝဲန့ၣ် ထူတကျီမးန့ၣ် ဆါန့ၢ်အီၤတဘၣ်လီၤ. ပှၤတဲဝဲမုၢ်အပှ့ၤတန့ၢ်ဘၣ်နီၤ. ဒီးလီၤကီဝဲဒိၣ်ဒိၣ်မးတဘၣ်ဘၣ်နီၤ. ပှၤ ဖဲန့ၣ်ဆၢကတီၢ်ဖိၣ်ဃဲတဲတဲဒီး တဲဝဲ မ့မ့ၢ်တဘၣ်ဒီး မ့ၢ်ဘၣ်မၤတမၤနီၤ. ပှၤ ဖဲန့ၣ်တဘျီညါဒီး ဖိၣ်ဃဲဟ့ၣ်လီၤဝဲထူတကျီနီၤ. ဝဲဟ့ၣ်လီၤဝဲနတဲဖိၣ်ဃဲစ့န့ၣ်နီၤ, ပှၤဝဲန့ၢ်ဘၣ် ဝဲန့ၢ်ထီၣ်ဒီးဖိၣ်ဃဲထူတကျီန့ၣ်ဒီး ဝဲသူၣ်ခုသးခုယဲနီၤ. ပှၤတဲဝဲမုၢ်ဂၤဧၢ အအံၤဒုးယကဘၣ်က့ၤလီၤနီၤ. မ့မ့ၢ်ဖိၣ်ဃဲန့ၣ် ကရီဒိးထီၣ်ဝဲအချံဒီး ပဟးက့ၤဝဲန့ၣ် ဟးက့ၤဟးက့ၤ လီၤမၢ်ခံတဒၢဝဲလီၤမၢ်ပ့ၤနီၤ ထံၣ်ညါနီၤ. မ့ၢ်လၢမုၢ်ဂၤဒီး ပှၤသူၣ်ခုသးခုဝဲနီၤ. သူၣ်ခုသးခုတဘျီညါ အဝဲက့ၤက့ၤက့ၤ ခီၣ်ဘၣ်တိၢ်နီၤ. ခီၣ်ဘၣ်တိၢ်ဝဲန့ၣ် အထူကျီန့ၣ် လီၤတဲာ်ဝဲကါတိၤကျီနီၤ. ကဒီးကွၢ်လီၤဝဲဒၣ် ဒီးအဘ့ၣ်ခိၣ်ဒီးထူဒီးဖီၣ်လၢ်ဒီးဟီၣ်ခိၣ်လဲၤလဲၤယလဲၣ်နီၤ. ပှၤ ထံၣ်ညါဒုးမၤသ့မၤဘၣ်လၢၤဘၣ်နီၤ. မ့မ့ၢ်လၢနတဲဒူဖိတဝီဖိကျါဒုး နတဲဖိၣ်ဃဲဒုးလံၣ်အီၣ်န့ၢ်ဝဲကိးဂၤနီၤ. ပှၤတဲဝဲပှၤတဂၤဒုး မ့ၢ်ထံၣ်လၢခံဒုး အိၣ်ဘၣ်တၢ်လီၢ်တမုာ်ဘၣ် တဲဝဲသး ဘၣ်မၤသံတၢ်ဟီတဲဝဲ ဘူးချုးဖိၣ်ဃဲခံဂၤနီၤ. ဖိၣ်ဃဲက့ၤတုၤလၢနတဲအဒၢးန့ၣ်ဃဲနီၤ. က့ၤတုၤလၢအဒၢးတဘျီညါန့ၣ်ဝဲန့ၣ် ဝဲလူလီၤဝဲနတဲဘၣ်ဃးလၢနတဲလၢအစ့ကျါန့ၣ် လူလီၤဝဲလၢနတဲ ထံကျိနံၤကပၤန့ၣ် ခူၣ်န့ၢ်ဝဲဒီးတၢ်ပူၤဝဲန့ၣ် ပာ်ဘၢဝဲဃဲနီၤ. ဝဲက့ၤထီၣ်ဒီးဝဲလၢအဒၢးန့ၣ် က့ၤထီၣ်လၢအဒၢးဝဲန့ၣ် ပှၤလၢနတဲမုၢ်ဆ့ၣ်ထီၣ်န့ၣ်နီၤ ဒ်သိးလၢနတဲဖိၣ်ဃဲန့ၣ် ဝဲဒိးထီၣ်ဒီးအချံတဘ့ၣ်ယဲနီၤ. အဝဲကဒိးထီၣ်အချံဒီး အဝဲကလဲၤတၢ်ဒီးနီၤ ဘၣ်ဃးလၢနတဲပှၤအိၣ် လၢနတဲတဝီလၢဃၣ်ဃၢၤဘျီန့ၣ် တၢ်ဟဲထီၣ်ဒိးညီချံယဲနီၤ. တၢ်ဟဲထီၣ်ဒိးညီချံန့ၣ်ဒုး ကအိၣ်ညီချံန့ၣ် သၢဘ့ၣ်အလွံၢ်ဘ့ၣ်အယဲနီၤ. ဟဲတုၤဝဲလၢနတဲဖိၣ်ဃဲဝဲန့ၣ် ဒီးဖိၣ်ဃဲကဒီးသုကလဲၤဖဲလဲၣ်တဲဝဲ တမ့ၢ်ဘၣ်အံၤ တဲဝဲ ပကလဲၤထီၣ်တီဆါဆ့ကူဆ့ကၤလၢတဝီလၢန့ၣ်တဲဝဲ. ဒီးတဲဝဲ နကလဲၤဖဲလဲၣ် အစံးဝဲခွါဖိၣ်ဃဲန့ၣ်, ဒီးတမ့ၢ်ဘၣ်အံၤ တဲဝဲ သးဒုးတဲဝဲ သးဟဲခူၣ်စ့ တဲဝဲ အအံၤဒုး သးခူၣ်န့ၢ်တဘျုးလံတဲဝဲ. ဒီးမ့ၢ်နခူၣ်စ့ဖဲလဲၣ်နၤတဲဝဲ, ဒီးခူၣ်ဖဲအံၤမးတဲဝဲ, အအ့ၣ်ဝံထီၣ်တဲဝဲ နခူၣ်ဝဲန့ၣ်လီၤတဲဝဲ. ပှၤတဲဖဲန့ၣ်ဆၢကတီၢ်န့ၣ်န့ၣ် ဒ်သိးဖိၣ်ဃဲအီၤဒုးတဲဝဲ သုခူၣ်ပယီၤဘၣ် သုထံၣ်လီၤတဲဝဲ. ဒီးတဲဝဲ မ့ၢ်ထံၣ်ဘၣ်မး ဘၣ်မၤနၤယၤလီၤတဲဝဲ. မ့ၢ်ထံၣ်ဘၣ်ဒီးနမၤသံဝံၤယၤအံၤဘၣ်လီၤတဲဝဲ. တဲဝဲ နခူၣ်မ့ၢ်ထံၣ်အီၤန့ၣ်တဲဝဲ, ဘၣ်ဃးလၢနချံယၤနကဘီကျါ နကဘၣ်ဟ့ၣ်က့ၤယၤခဲလၢာ်နီၤ. ဖိၣ်ဃဲတဲအီၤ မၤလံ မၤလံတဲဝဲ. ပှၤတဲဖဲန့ၣ်ဆၢကတီၢ်န့ၣ်နီၤ ပှၤတဝီဖိခံဂၤသၢဂၤ ပစံၣ်လီၤဝဲန့ၣ်နီၤ. ပှၤစံၣ်ဒီးခူၣ်ခူၣ်ခူၣ်ဝဲန့ၣ် အိၣ်ထံၣ်ဝဲလၢနတဲဖိၣ်ဃဲန့ၣ် က့ၤပာ်ဖှိၣ်စ့ဖဲန့ၣ်နီၤ. အံၤမ့ၢ်တဲဝဲစ့အိၣ်မ့ၢ်န့ၣ်အံၤ သုတဲမ့ၢ်လၢစ့တအိၣ်ဘၣ်. အအံၤဒုးတဲဝဲ သုစိယၤလံ, ဘၣ်ဃးလၢသုချံယၤသုကဘီကျါ ယကဟံးက့ၤသုတၢ်ခဲလၢာ်လီၤတဲဝဲ. ပှၤဖဲန့ၣ်ဆၢကတီၢ်န့ၣ် တဝီဖိန့ၣ် မၤတဘၣ်နၤဝဲန့ၣ်, မၤတဘၣ်နီတပူၤလၢၤဘၣ်ဝဲဒီး ဟူးထီၣ်ဒီးပက့ၤဝဲန့ၣ်နီၤ. တန့ၢ်ဘၣ်ဝဲ တဲတၢ်တနီတမံၤဘၣ် ဖိၣ်ဃဲန့ၣ် န့ၢ်ဘၣ်ဝဲဒီး နတဲဆ့ကၤသီသီန့ၣ်နီၤ, ချံန့ၣ်ခံဘ့ၣ်သၢဘ့ၣ်န့ၣ် ပှဲၤတီၢ်ယၤနီၤ. ပှၤဖိၣ်ဃဲန့ၣ် ကၠီလီၤပာ်ခူသူၣ်ဝဲဃဲ, ဘၣ်တနံၤန့ၣ်နီၤ ဖိၣ်ဃဲန့ၣ် ဝဲက့ၤထီၣ်ဒီးဝဲလၢအဒၢးန့ၣ်, ဝဲက့ၤထီၣ်ဒီးဝဲလၢအဒၢးန့ၣ် တဲဒီးဝဲအမါန့ၣ်, ပှၤတဲဝဲပှၤမုၣ်ပှၢ်ဧၢ, အလိၤဂီၤဒီးလဲၤကးန့ၢ်ဝဲယၤလၢနပၢ်န့ၣ် မ့ၢ်အထီၣ်န့ၣ် အိၣ်တဒုဒုယၤတဲဝဲ, ဒီးနကမၤလီၤထီၣ်တဲဝဲ, အါ တဲဝဲတၢ်လိၣ်တၢ်ထးအိၣ်မး, အကဲဝဲပကမၤလီၤပှၤမုၣ်ပှၢ် တဘၣ်လိၣ်ကးထီကးယွဲဒၣ်တဂ့ၤတဲဝဲ, ပတၢ်လိၣ်တၢ်ထးမ့ၢ်တအိၣ်န့ၣ် ပတမၤဘၣ်တဲဝဲ, အၢဒီး ဖဲန့ၣ်ဆၢကတီၢ်န့ၣ် အမါန့ၣ်ဒုးတကးထီထီၣ်တၢ်လၢၤဘၣ်, လၢနတဲမုၢ်ဆ့ၣ်ထီၣ်ဒီး အမါန့ၣ်ပလဲၤဝဲလၢအပၢ်အိၣ်န့ၣ်, လဲၤတုၤလၢအပၢ်အိၣ်တဘျီညါန့ၣ်ဒီး ပၢ်ဧၢ အအံၤဒုး နမၤဖိၣ်ဃဲဒီးဝဲကးဒီးလၢထီၣ်ဒီး, လၢထီၣ်တဒုနၤတဲဝဲ, ထီၣ်ဖိသ့ၣ်ကဲလီၤတဲဝဲ, ဒီးတဲဝဲတၢ်ကမၤလီၤမနုၤလီၤ ပှၢ်တသ့ၣ်ညါဘၣ်အံၤ မၤဒီးနမၤဒီး မၤဒီးနမၤဟးဂီၤတၢ်တဲဝဲ သးမၤပယၤခံတဘၣ်ယၤတဲဝဲ, အၢဒီးတဲဝဲ အမ့ၢ်မၤတၢ်တဖီၣ်န့ၢ်အီၤဒီးတဲဝဲ ဖဲန့ၣ်ဆၢကတီၢ်န့ၣ် အပျဲၢ်အဘီၣ်န့ၣ် ဖီၣ်န့ၢ်ဝဲလၢထီၣ်တဒုဝဲန့ၣ်, ဝဲဟးက့ၤဝဲန့ၣ် ဟးက့ၤဟးက့ၤတုၤဒီးဝဲလၢနတဲအဒဲန့ၣ်, တဲဝဲပှၤမုၣ်ပှၢ်ဧၢ, ကဲတံၤန့ၢ်သးဖဲတဲဝဲ, ဒၢးခီၣ်ထံးန့ၣ် လၢခဲမုၢ်ဆ့ၣ်မးတဲဝဲ, သးကလဲၤဟးကၠီၤလၢပှၢ်ပူၤ, ပှၢ်နတဲလၢတဲမုၢ်ဆ့ၣ်ထီၣ်ဘျီညါန့ၣ် ဖိၣ်ဃဲန့ၣ်နီၤ အီၣ်မ့ၤအီထံတဝံၤလံ, မူထီၣ်ဝဲဒၣ်ဒီးနတဲဒီးအထီၣ်တဒုဒီးပလဲၤထီၣ်ဝဲလၢပှၢ်ပူၤန့ၣ်နီၤ, လဲၤထီၣ်လဲၤထီၣ်ဝဲဒီး ပှၤ ကွၢ်လၢနီၤ ပှၤထံၣ်နီတဂၤဘၣ်န့ၣ် ဝဲတီၢ်သံဝဲဒၣ်နတဲအထီၣ်တဒုန့ၣ် ပူၤနၤနီၤ, တီၢ်သံဝဲဒၣ်ဝံၤတဘျီညါန့ၣ် ထီၣ်ပာ်ဝဲဒ်သိးလၢနတဲသ့ၣ်ဖးဒိၣ်အကြၢးပူၤန့ၣ်နီၤ, မၤန့ၢ်ဝဲဒၣ်ဒ်သိးလၢအကသွံန့ၣ်နီၤ ပှၤကကနးနးနီၤ မၤဝဲဒၣ်ဝံၤတဘျီညါဝဲန့ၣ် ဟးက့ၤလီၤအိၣ်ဝဲဃိဒိၣ်နီၤ ဟးကွၢ်တၢ်လၢသ့ၣ်ခံဝါခံန့ၣ် အရီအရီနီၤ ပှၤ ဖဲန့ၣ်ဆၢကတီၢ်န့ၣ် ဘၣ်ဃးဒီးလၢနတဲတဝီဖိန့ၣ် အိၣ်ဖဲန့ၣ်တဒူၣ်တဘၣ်ဃးလၢဟးဃုအီၣ်ဟးဃးအီၣ်တၢ်ဒုးအိၣ်ယဲနၤနီၤ ဝဲဟးဟးဟးဝဲထံၣ်ဝဲလၢနတဲဖိၣ်ဃဲန့ၣ်နီၤ ဟးယီၤထီၣ်ကိးလၢသ့ၣ်ခံလၢဝါကၠီန့ၣ် ပှၤ မ့မ့ၢ်ဒ်သိးလၢနတဲ တဝီဖိသၢဂၤစံးဝဲဒၢတဲဝဲ နခွါဖိၣ်ဃဲနအိၣ်ဒီးနဟးဒ်သိးပှၤပျုၢ်ပှၤကြီနဟးယီၤထီၣ်ကိးလၢသ့ၣ်ခံဒီးဘၣ်ဒီးယမနုၤလီၤတဲဝဲ အ့ တမ့ၢ်ဘၣ်အ့ သးမိၢ်န့ၣ်တဲဝဲ အထီၣ်ဖိဆံးအိၣ်ဖျဲၣ်တဲဝဲ သးဃုက့ၤဘၣ်လၢၤဘၣ်အံၤတဲဝဲ ဒီးတၢ်အိၣ်ဖျဲၣ်လၢသ့ၣ်ခံအီၤတဲဝဲ နဘၣ်ယီၤထီၣ်ကိးလၢသ့ၣ်ခံန့ၣ် အၢဒီးတဲဝဲသးမိၢ်ထီၣ်န့ၣ် တၢ်အိၣ်ဖျဲၣ်လၢသ့ၣ်ခံမးမးန့ၣ်တဲဝဲ အအံၤဒီးတဲဝဲသးဟးလူၤဃုကွၢ်အကသွံဒီးတဲဝဲသးတထံၣ်လၢၤဘၣ်အံၤတဲဝဲ အါ တမ့ၢ်ဘၣ်တဲဝဲဖိဒိၣ် တမ့ၢ်ဘၣ်တဲဝဲခွါဖိၣ်ဃဲနၤဒုး နဟးခံအိၣ်ပာ်တူၢ်ထီၣ်နကိာ်ယါန့ၣ်ဘၣ်လဲၣ်နၤတဲဝဲ ယတဲသုတၢ်သုမ့ၢ်တနာ်ယၤနခိးကွၢ်ဒီး ယကဟ့ၣ်န့ၢ်သုခဲကီး အိၣ်ဖဲန့ၣ်တကၠိဖိနီၤ ဒ်သိးလၢနတဲဖိၣ်ဃဲန့ၣ်နီၤ အအံၤတဲဝဲ ယမ့ၢ်ဟ့ၣ်န့ၢ်သုန့ၣ်နီၤ သုမ့ၢ်တနာ်ဘၣ်န့ၣ်နီၤ သုကဘၣ်ဟ့ၣ်က့ၤယၤလၢဘၣ်ဃးဒ်သိးလၢနီၤ သုကျိၣ်သုဝၣ်တဂၤန့ၣ် သုကဘၣ်ဟ့ၣ်က့ၤယၤခဲလၢာ်တဲဝဲ အအံၤတဲဝဲ သးမ့ၢ်ဟ့ၣ်န့ၢ်သုန့ၣ်နီၤ သးမ့ၢ်ထံၣ်န့ၣ်နီၤ သးကထီၣ်ဆဲးလီၤတဲာ်န့ၢ်သု တၢ်မ့ၢ်စံၣ်လီၤန့ၣ် တီမ့ၢ်ချ့အီၤန့ၣ် အၢ တဲဝဲမၤလံမၤလံ အိၣ်ဝဲဒၣ်ဖဲန့ၣ်တကၠိဖိနီၤ ပှၤဖိၣ်ဃဲန့ၣ် ကွၢ်ကၠိဝဲန့ၣ် အကသွံန့ၣ် နထံၣ်ဧါ နထံၣ်ဧါန့ၣ် တဲဝဲန့ၣ် သးမ့ၢ်ထီၣ်ဆဲးတူၢ်လီၤတဲာ်န့ၣ် တီမ့ၢ်ချ့နီၤ တဲဝဲ အၢ ပှၤတဲဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ဖိၣ်ဃဲန့ၣ် ပလဲၤထီၣ်ဝဲန့ၣ်နီၤ လဲၤထီၣ်လဲၤထီၣ် ပဆဲးတူၢ်ဝဲတၢ်လီၤတဲာ်န့ၣ်နီၤ ပှၤ မ့မ့ၢ်ပှၤဒီတကိးခံဂၤသၢဂၤန့ၣ် ပတီၢ်ဝဲနတဲထီၣ်တဒုန့ၣ် တီၢ်ဒီးတီၢ်တီၢ်ဒီးတီၢ်ပှၤသံ ဒီးတၢ်သံပာ်ယၤ ပတီၢ်ဒီးဝဲဒ်န့ၣ် ခိၣ်တဘှံးနၢ်တဘှံးလၢကၠီနၤနီၤ ပှၤ ထံၣ်ညါန့ၣ်ဒုး အဒုးတဲဝဲ ပတီၢ်ဒုးသံလံ တဲဝဲ ခွါဖိၣ်ဃဲ ဘၣ်ဃးလၢသုကျိၣ်သုဝၣ်န့ၣ် တဲဝဲဟဲကၠီက့ၤလံ သုတနာ်အီၤယၤဒီး တဲဝဲ အအံၤထီၣ်တဒုတဲဝဲ က့ၤကၠီက့ၤသုန့ၣ် က့ၤမၤက့ၤလၢနကၢ်ကျီကျါ ပှၤဖဲန့ၣ်နတဲတဝီဖိခံဂၤသၢဂၤန့ၣ် မၤတၢ်တဘၣ်နီတပူၤလၢၤဒီး ဘၣ်ဟိးလၢဘၣ်က့ၤဝဲန့ၣ်နီၤ ယီၤဝဲဒၣ်နတဲထီၣ်မိၢ်ဃဲၤဖိတဒု ပှၤမ့မ့ၢ်လၢနတဲဖိၣ်ဃဲအီၤဒီး ပက့ၤလီၤဝဲလၢလီၢ်ကျဲန့ၣ်နီၤ ဖဲအချံနံၤလိၣ်ဒုး ဘၣ်ဃးလၢတၢ်ထူးတၢ်တီၤဒုးနီၤ ပှၤခိးသူၣ်ဃာ်ဝဲဒၣ်ဒုးနတဲ အိၣ်တဘျုးမံၤလံယဲနီၤ တၢ်ကူတၢ်ကၤကျိဝၣ်ကျိဖိစ့ဖိဧါနီၤ ဝါ ဝဲဟဲက့ၤထီၣ်ဒီးလၢအမါအိၣ်န့ၣ်ဃဲနီၤ အမါကၠီမ့ၢ်ဝဲလဲၣ်နီၤ ပှၤမုၣ်ပှၢ်ခီမ့ၢ်လၢနစးထီၣ်ကူၣ်တၢ်ဒီး ဘၣ်ဃးလၢတၢ်ထူးတၢ်တီၤ ဘၣ်ထံၣ်တၢ်နီတမံၤလဲၣ်နၤတဲဝဲ အါ ပှၤမုၣ်ပှၢ်တလိၣ်နကးဒံးဘၣ် အခါမ့ၢ်ဘၣ် အခါမ့ၢ်ဘၣ်ခ့မ့ၢ်ဘၣ်န့ၣ် နထံၣ်လီၤ တဲဝဲ နလိၣ်ကးဒံးဘၣ် အိၣ်ခိးဆိပာ်စၢၤတဲဝဲ ဖဲန့ၣ်ဆၢကတီၢ်န့ၣ် အမါန့ၣ်နီၤ တဲပိၢ်တဲအါလၢၤဘၣ်နီၤ လၢတဲ အိၣ်ဒီးဝဲဖဲန့ၣ်တနၤဘၣ်လၢတဲဖးဖီမုၢ်တကွၢ်မုၢ်န့ၣ်နီၤ လါပှဲၤမုၢ်ယဲနီၤ ဒ်သိးလၢတဲထိၣ်ဖးဒိၣ်တဒူၣ်နီၤ တၢ်ဟဲယူၤဝ့ၤဝီၤဖဲန့ၣ်ဒၢးခိၣ်ဒီးန့ၣ်နီၤ တၢ်အ့ၣ်ဆါလီၤန့ၣ်နီၤ ပှၤ တၢ်အ့ၣ်ဆါလီၤန့ၣ် တၢ်လီၤညါဂီၤ ဂီၤ ဂီၤနီၤ ပှၤတဲဝဲဘၣ်ပိာ်လၢခဲမုၢ်ဆ့ၣ်မးတဲဝဲ သးကလဲၤကွၢ်ဒံးတဲဝဲ ပှၤ အိၣ်ဝဲန့ၣ် လၢနတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ, ဒ်သိးလၢနတဲဖိၣ်ဃဲဖးဂီၤန့ၣ် ပလဲၤကွၢ်ဝဲန့ၣ်နီၤ, လဲၤကွၢ်ဝဲဒၣ်ဒီး တဲဝဲတၢ်အ့ၣ်ဆါဒီး တဲဝဲတၢ်ပူၤဒုးလီၤညီ ပှၤဖးယီၤထီၣ်ညါယဲၢ်တဲဝဲ, ဝဲဃုခူၣ်ဃုခူၣ်ကွၢ်ကွၢ်ဒၣ်ဒီး တၢ်လီၤကဘုၣ်လၢာ်နီၤ, ဘၣ်ပိာ်တဲဝဲ, မၤလၢခဲမနၤန့ၣ်တဲဝဲ, သးကကူၣ်အီၤဒံး ပှၤတဲလၢနတဲမုၢ်နၤခီတဘျီညါန့ၣ် အဝဲ ဝါန့ၢ်ဝဲန့ၣ် အကျီအ့ၣ်တကျါန့ၣ် ဝဲလူဝဲဖဲအဒၢးခီၣ်ထံး အဒဲခီၣ်ထံး အလူဝဲဒၣ်ဖဲတၢ်ပျီဘ့ၣ်န့ၣ်, လူဝဲန့ၣ်ဝးဝးနီၤ, လူဝဲဝးဝးတဘျီညါန့ၣ် ဝံၤလၢာ်တဘျီညါန့ၣ်နီၤ, လၢနတဲဖးဖီမုၢ်ဧါ တကွၢ်မုၢ်ဧါဒီး ဒ်သိးလၢထိၣ်ရိၣ်ကျါန့ၣ်ဒီး အတၢ်ဟဲဒီးလံနၤ, တၢ်ဟဲတဘျီညါန့ၣ် တၢ်အ့ၣ်ဆါဝဲန့ၣ် တၢ်လီၤညီဂီၤဂီၤ တၢ်လီၤညီဖဲကျီအ့ၣ်ခိၣ်န့ၣ်, လီၤလၢကျီအ့ၣ်ခိၣ်ဒီးဘုးတၢ် လီၤဖျၢၣ်ဖျၢၣ်ဒီးဘုးတၢ် လီၤဖျၢၣ်ဖျၢၣ်ဘုးတၢ်, ဝါ, တထံၣ်ညါန့ၣ်ဒုး တဲမုၢ်ဆ့ၣ်ထီၣ်န့ၣ် ဖိၣ်ဃဲကွၢ်လီၤဝဲဒၣ်န့ၣ် ခူၣ်လီၤဝဲဒၣ်န့ၣ် အံၤ တၢ်လၢဂ့ၤတၢ်မျၢ်ပလဲလဲလဲနီၤ, ပှၤဖိၣ်ဃဲန့ၣ် ပဟးထၢဟးထၢထၢဖှိၣ်ဝဲဃဲနီၤ, ထၢဖှိၣ်ဝဲဃဲတဘျီညါန့ၣ် က့ၤပာ်ဝဲလၢအလီၢ်န့ၣ် တဲပၠးအမါဘၣ်နီၤ, ဒီးအမါကဒီး ဖဲမနၤဒီး တမံၤတဂ့ၤနမၤဒီးယမတၤဒုးလဲၣ်နၤ တဲဝဲဖိၣ်ဃဲ, အ့ သးကူၣ်တၢ် တဲနၤ သးကူၣ်တၢ် ကၢ်တဂ့ၤ ကၢ်တဂ့ၤ, ပှၤဖိၣ်ဃဲန့ၣ် ဆဲးဒူသးမၤဃုဝဲနီၤ, ပှၤနီၤ တထံၣ်ညါန့ၣ်ဒုးနီၤ ဝဲလဲၤပာ်ခိၣ်သူၣ်ဝဲဒီး လၢနတဲမုၢ်ဆ့ၣ်ထီၣ်န့ၣ် ဝဲလဲၤထုးထီၣ်န့ၢ်ဝဲနတဲလၢတၢ်မျၢ်န့ၣ်သၢဖျၢၣ်, အအံၤနီၤ ဝဲဟးက့ၤကၠီန့ၢ်အမါ, အအံၤတဲဝဲ, ပှၤမုၢ်ပှၢ်ဧၢနီၤ ဘၣ်ဃးလၢလၢဂ့ၤတၢ်မျၢ်ပလဲသၢဖျၢၣ်အံၤနီၤ, လဲၤကၠီန့ၢ်သးမံၤပှၢ်ထံးတဲဝဲ အဝဲဒၣ်နီၤ ဖဲန့ၣ်ဆၢကတီၢ်န့ၣ်ဝဲန့ၣ် ဒ်သိးလၢနတဲ အမါတဘျဲဝဲန့ၣ်နီၤ, လဲၤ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 ဒီးတုၤဒီးဝဲလၢနတဲဖိၣ်ဃဲအိၣ်န့ၣ်, တုၤဒီးဝဲလၢအပၢ်အိၣ်န့ၣ်နီၤ, တုၤလၢအပၢ်အိၣ်တဘျီညါနီၤ အဝဲထုးထီၣ်ဝဲနတဲ တၢ်မျၢ်ပလဲလၢဂ့ၤသၢဖျၢၣ်န့ၣ်နီၤ ဝဲဟ့ၣ်လီၤဝဲဒၣ်အပၢ်န့ၣ် ဝဲအပၢ်န့ၣ်ကၠီၣ်ထံသးယဲန့ၣ်နီၤ, ဒီးတဲဝဲဖိမုၣ်, ဒီးလဲၤန့ၢ်ဖဲလဲၣ်နၤတဲဝဲ, တမ့ၢ်ဘၣ်အံၤ နမၤဖိၣ်ဃဲတဲဝဲ အတၢ်မၢယဟဲဟ့ၣ်လီၤနၤ, ဒီးတဲဝဲ ပှၤသးမၤသးကဲညီလၢကၠီလိၣ်လၢကၠီပၤဒီး လၢဂ့ၤမးသးတၢ်အိၣ်တဖျၢၣ်, အတၢ်အိၣ်ပသ့ၣ်မၤသၢဖျၢၣ်, အတဲဝဲတၢ်အိၣ်သၢဖျၢၣ်တကးဘၣ် ပှၤတၢ်အိၣ်ဒီဒူၣ်ဝဲတဲဝဲ တဲဝဲသးမၤတၢ်ဒုးတမ့ၢ်ပှၤကလီကလၤမၢတဲဝဲ ပှၤတဂၤပှၤမိၢ်ဝၤနီၤလီၤမၢ, ဝဲတဲဖဲန့ၣ်ဆၢကတီၢ် ဖိၣ်ဃဲန့ၣ်ပာ်လီၤဝဲဒၣ်ဖဲ အထံအီကပၤန့ၣ်နီၤ, အဝဲအိးထီၣ်ထံဒီး ပှၤတနီၢ်ကွၢ်လၢာ်လၢာ်ဒီး တၢ်လီၤကဘုၣ်န့ၣ် ဘူးကလၢာ်ဒီး ကရီဖီၣ်န့ၢ်ဝဲဒၣ်ဃဲနီၤ က့ၤပာ်က့ၤဝဲဒၣ်, ပှၤတဲဝဲဖိမုၣ်ဧၢ အအံၤဒုးလၢမုၢ်ဆ့ၣ်နီၤမးတဲဝဲ ယကလဲၤဟးလၢတဲဝဲ ယမၤဖိၣ်ဃဲအိၣ်တဘျီဧါနၤ, အၢဒီးတဲဝဲ မ့မ့ၢ်ကန့ၣ်ကန့ၣ်နီၤ, ဖဲန့ၣ်ဆၢကတီၢ်ဝဲဒုးဒ်သိးလၢနတဲ ဖိၣ်ဃဲမါတပက့ၤဝဲန့ၣ်နီၤ, က့ၤက့ၤက့ၤဒီးတုၤဒီးဝဲလၢနတဲဖိၣ်ဃဲအိၣ်န့ၣ်နီၤ, အအံၤတဲဝဲပှၤမုၢ်ပှၢ် လဲၤဟ့ၣ်သးမံၤပှၢ်တၢ်ဝံၤလံဧါ, အၢတဲဝဲလဲၤဟ့ၣ်နၤဝံၤလံ, အအံၤဒီးခဲမုၢ်ဆ့ၣ်ဒီးတဲဝဲဟးတဂ့ၤအီၤ နမံၤပှၢ်ဒုးကဟဲဟးလၢနအိၣ်တထံၣ်တဲဝဲ, အၢဒီးတၢ်မ့ၢ်ဟဲဒီးဟဲယၤလိၣ်ဝဲလဲၣ်နၤတဲဝဲ လၢနတဲမုၢ်ဆ့ၣ်ဒီးန့ၣ် ပှၤဒ်သိးကစီၤပၤန့ၣ် ကိးထီၣ်သးဒီးအပျဲၢ်ခံဂၤသၢဂၤပလဲဝဲလၢနတဲလၢ အမၤဖိၣ်ဃဲဖးဂီၤန့ၣ်နီၤ, လဲၤတုၤလၢအမၤဖိၣ်ဃဲဖးဂီၤတဘျီညါန့ၣ်နီၤ တဲဝဲပှၤ တဲဝဲဖိဒါဧၢနီၤ, တထံၣ်ဘၣ်နၤဘၣ်ဒုး ထီၣ်ဘးညီလၢခံနံၣ်သၢနံၣ်လံတဲဝဲ, အအံၤဒီးတဲဝဲနအိၣ်နအီၣ်နမၤယါလဲၣ်နၤ, အၢ တဲဝဲသးအိၣ်သးအီၣ်သးမၤကၢ်လီၤတဲဝဲ, အအံၤတဲဝဲလၢနလဲၤဟ့ၣ်ပာ် တၢ်မျၢ်လၢဂ့ၤသၢဖျၢၣ်န့ၣ် ဒီးတဲဝဲလဲၤမၤန့ၢ်ဖဲလဲၣ်တဲဝဲ, အါ တဲဝဲပၢ်အိၣ်ဒီဒူၣ်တဲဝဲ နမၤတလၢာ်ဘၣ်, အမ့ၢ်ဝဲလဲၣ်နၤတဲဝဲဖိခွါ နတဲကြီတၢ်ဒီးနၤ, တဲကြီတယၤလဲၣ်နီၤ ပလဲၤဟ့ၣ်နၤသၢဖျၢၣ်န့ၣ် ပတပာ်တၢ်နီတမံၤတဲဝဲ ပတၢ်အိၣ်ဒံးဒီဒူၣ်ဒံးတဲဝဲ ပတထုးထီၣ်ဘၣ်, အါ ပၢ်မးပၢ်ကဲလၢကၠီလိၣ်လၢကၠီပၤဒီး ပၢ်တၢ်တအိၣ်ဒီးတဲဝဲ, အအံၤဒီး နရၤနကဲလၢဖိၣ်ဃဲဒၣ်လၢနတၢ်အိၣ်ဒီဒူၣ်ဒီထၢတမ့ၢ်ဘၣ်အံၤနၤတဲဝဲ, အါ တဲဝဲနမ့ၢ်တနာ်ဘၣ်န့ၣ် လဲၤပျး အကဲဝဲလဲၤပျးသးခံနီၤ, ဖဲန့ၣ်ဆၢကတီၢ်န့ၣ် ဝဲကိးထီၣ်ဒီးအပျဲၢ်ခံဂၤသၢဂၤပလဲလီၤဝဲလၢနတဲဖိၣ်ဃဲ ထံကျိနံၤနီၤ, လၢအကဲတံၢ်ဃာ်ချံလီၤန့ၣ်နီၤ, အအံၤတဲဝဲ မ့ၢ်နပျဲနဘီခူၣ်ထီၣ်ပၠးဒ် တၢ်လီၢ်လၢသးခူၣ်ဘၢကျါ နမ့ၢ်ခူၣ်ထီၣ်ပၠးဒ်တဲဝဲ, ပှၤတဲဖဲန့ၣ်ဆၢကတီၢ်န့ၣ် အပျဲၢ်န့ၣ် ဘၣ်ခူၣ်ဒီးခူၣ် ခူၣ်ဒီးခူၣ် ဝ့ၢ်ထံၣ်ဝဲဒၣ်လၢက့န့ၣ်နီၤ, ဒီဒူၣ်ဒီထၢအံၤလီၤနီၤ, ပှၤသ့ၣ်ညါထုးထီၣ်ညီက့န့ၣ် ပှဲၤညီကတံၤန့ၣ်သၢဖျၢၣ်နီၤ, လၢတၢ်မျၢ်လၢဒ်နမၤသ့မၤဘၣ်လၢၤဘၣ်နီၤ, ကပီၤကျံကျိကယၢ်ပာ်ယၤနီၤ သ့ၣ်ညါန့ၣ်နီၤ, ဘှဲလီၤဝဲဒၣ်လၢနတဲ ဒ်သိးကတံၤဒဲးနုၢ်ပူၤန့ၣ် တၢ်ပှဲၤညီတဖျၢၣ်ယဲနီၤ, အပၢ်ကွၢ်ဝဲဒၣ်ပှၤတဲဝဲ သးမၤတၢ်ဒ်တမ့ၢ်ပှၤကလီကလၤဘၣ်တဲဝဲ, လဲၤကူၣ်တၢ်ဒုးလဲၤကူၣ်မူၤလဲၤကူၣ်နီၢ်လီၤမၢနီၤ, ဘၣ်ဃးလၢတၢ်ကူတၢ်ကၤသီလၢဒီး ပှၤပျဲၢ်ဘီၣ်ယီၤထီၣ်ဒီးပက့ၤ က့ၤပာ်ဒၣ်လၢနတဲအမါဒဲးခီၣ်ထံးန့ၣ်နီၤ, က့ၤပာ်ဒၣ်ဖဲန့ၣ်ဃဲနီၤ, ပှၤအမံၤပှၢ်ဒီးဆိကမိၣ်ထီၣ်ဝဲဒၣ်, တဲဝဲ, သးမၤတၢ်ဒုး သးမ့ၢ်မၢထီၣ်က့ၤလၢသးလီၢ်သးကျဲဒုးသ့မၢ ပှၤတဂၤအံၤ, တမ့ၢ်ပှၤကလီကလး ပှၤမုၢ်ဆ့ၣ်မုၢ်ဂီၤမၢနီၤ, အမံၤပှၢ်ဒုးတဲအါဒၣ်ဘၣ်နီၤ. အမံၤပှၢ်န့ၣ်ဒီး ပက့ၤဃီၤက့ၤဝဲလၢအခူလၢအဝ့ၢ်န့ၣ်နီၤ. က့ၤအိၣ်ဝဲဒၣ်ဖဲန့ၣ်ဒုး ခံသီသၢသီဒုးနီၤ, ဝဲနီၤ ဆိကမိၣ်တၢ်တမုာ်ဘၣ်နီၤ. အအံၤဒုး သးဒုးသးသးပှၢ်လံနီၤ, သးခိၣ်မ့ၢ်လီၤဘၢခဲဂီၤန့ၣ် ပှၤကညီလၢကထီၣ်သးလီၢ် ကထီၣ်သးကျဲဒုးတအိၣ်ဘၣ်တဲဝဲ. အအံၤဒုးတဲဝဲ သးကဘၣ်မၢညီသးမၤဖိၣ်ဃဲ ဖးဟးဂီၤဒုးထီၣ်ညီလၢသးလီၢ်ဒံးဧါဒီး ဘၣ်ဟးမၢကညီ ပၢက့ၤခူပၢက့ၤဝ့ၢ်ဒံးဧါဒီးနီၤ, ဘၣ်ပိာ်နီၤ ဝဲဆိကမိၣ်ဝဲဒၣ်န့ၣ်. အအံၤဒုးတဲဝဲ ယကလဲၤတဲဘၣ်ဒံး ပှၤတဲဖဲန့ၣ်ဆၢကတီၢ်န့ၣ်နီၤ ကစီၤပၤန့ၣ် ပလဲၤဃီၤဒီးဝဲန့ၣ်နီၤ, အိၣ်တသ့ဆိတသ့လၢၤဘၣ်ထံၣ်ညါန့ၣ်, လဲၤဃီၤလဲၤဃီၤတုၤဒီးဝဲလၢနတဲဖိၣ်ဃဲဖးဟးဂီၤန့ၣ်နီၤ. အအံၤတဲဝဲ ဖိမုၣ်ဧၢ တဲဝဲ ဒီးမၤဖိၣ်ဃဲ, ဘၣ်ဃးလၢ ဒဲဖိကၠီဖျၢၣ်ဒုး နတလိၣ်အိၣ်လၢၤဘၣ် တဲဝဲ, က့ၤအိၣ်က့ၤဒီးပၢ်လၢန့ၣ် တဲဝဲ အပၢ်ဒုးနီၤ သူၣ်က့သးပှၢ်လံနီၤ, ကသံခဲမုၢ်ဆ့ၣ်အခဲမဟါဒုး ပှၤပၢ်ဒုး သ့ၣ်ညါဘၣ်. အအံၤဒီး တဲဝဲနမ့ၢ်က့ၤအိၣ်က့ၤဒီး ထီၣ်က့ၤညီလၢပၢ်လီၤ တဲဝဲ, ကွၢ်ဆွဲန့ၢ်က့ၤပၢ်ခူပၢ်ဝ့ၢ် တဲဝဲ. တဲဝဲ ပၢ်က့ၤအိၣ်ဘူးဝဲလဲၣ်နၤ, တၢ်က့ၤအိၣ်မုာ်ဝဲလဲၣ်နၤ. က့ၤအိၣ်ဘူးဝဲဒီး နမ့ၢ်မၤယါဒုးတသ့ဘၣ် တဲဝဲ, တဲဝဲမၤဖိၣ်ဃဲဧၢ, နဘၣ်က့ၤအိၣ်က့ၤဒီးယၤလၢန့ၣ်လီၤ တဲဝဲ. ပှၤ မ့မ့ၢ်လၢမၤဒုးတၢ် ဒီး ပၢ်မၢက့ၤအိၣ်ဒီး နဘၣ်က့ၤအိၣ်ဝဲယါ တဲဝဲ ပှၤဖုပှၢ်ဧၢဒီး တဲဒီမါဝၤခံဂၤန့ၣ် ဝဲအဲၣ်လိာ်သးယဲနီၤ, တဲလိာ်သးနၢ်လိၤယဲနီၤ. ပှၤတဲဖဲန့ၣ်ဆၢကတီၢ်န့ၣ်နီၤ အဝဲတဲဒီးဝဲနတဲ အမံၤပှၢ်န့ၣ် အအံၤတဲဝဲ နမ့ၢ်မၤယါန့ၣ်ဟီန့ၣ် မၢလၢတဲဝဲ နပျဲၢ်နဘီၣ်န့ၣ် လဲၤကိးန့ၢ်က့ၤသးလၢသးဖံန့ၣ် မ့ၢ်တၢ်အိၣ်မူတၢ်အိၣ်ဂဲၤဒံးဧါ တဲဝဲ. ခီမ့ၢ်လၢနီၤ သးထီၣ်ပှၢ်ဒီးနဖိမုၣ်န့ၣ် ထီၣ်ဘးညီလၢအနံၣ်ဆံဆံဘျဲၣ်လံနီၤ, တၢ်တထံၣ်ဘၣ်လၢသးဖံနီတထံၣ်လၢၤဘၣ် တဲဝဲ. အအံၤဒီးမၢက့ၤနပျဲၢ်နဘီၣ်လဲၤကိးန့ၢ်သးထံ ဒီးတဲဝဲ ဘၣ်လဲၤကိးဖဲလဲၣ်နၤ တဲဝဲ. နလဲၤကးဝဲ ပှၤတဝီဖဲန့ၣ် တဖျၢၣ်တဖျၢၣ်န့ၣ် ပှၤတဲဘၣ်နၤလီၤ, နလဲၤကးဝဲဖိၣ်ဃဲဟးဂီၤအဖံဒီးအိၣ်ဖဲလဲၣ်န့ၣ် ပှၤတဲဘၣ်နၤလီၤ. ဒီးတဲဝဲ မ့မ့ၢ်ခဲမုၢ်ဆ့ၣ်မး သးက့ၤတဲဘၣ်သးပျဲၢ်သးဘီၣ်ဒံး, သးကမၢညီလၢနီၤ သးပျဲၢ်သးဘီၣ်လဲၤကွၢ်န့ၢ်က့ၤနၤဒံး တဲဝဲ. မ့မ့ၢ်လၢနၤဒုးပှၤနဘၣ်က့ၤပၠးညီယခံတဟါညါလီၤ တဲဝဲ. ဒီးမ့ၢ်ဘၣ်က့ၤတက့ၢ်ယၤနီၤ ဖဲန့ၣ်ဆၢကတီၢ်ဒီး ဝဲဝံၤထီၣ်ဒီးတၢ်ဘိၣ်တၢ်စၢၤ ကၠီၤထီၣ်က့ၤဝဲဒၣ်အတၢ်မျၢ်ပလဲဒီးအကျိၣ်ဒီးအစ့ဒီး ပၠးထီၣ်ဝဲနတဲအမံၤပှၢ်ခံ နတဲဒီမါဝၤခံဂၤ ပဟးက့ၤဝဲန့ၣ်နီၤ. ဟးက့ၤဟးက့ၤဒီးတုၤဝဲလၢနတဲလၢ လၢထံစီၤပၤအခူအဝ့ၢ်န့ၣ်နီၤ. လၢနတဲမုၢ်ဆ့ၣ်ထီၣ်တနံၤနီၤ ဒ်သိးလၢနတဲ မိၢ်ကၠံမၢ်ယၤ နတဲထံစီၤပၤပျဲၢ်ဘီၣ်န့ၣ်နီၤ, ပှၤတဲဝဲလဲၤကွၢ်န့ၢ်သးလၢ တဲဝဲဖိၣ်ဃဲအဖံဒ်နၤ တဲဝဲ. ဒီးတဲဝဲတၢ်အိၣ်လိၤဖဲလဲၣ်နၤ တဲဝဲထံစီၤပၤဧၢ, နလဲၤကးဝဲပှၤတဝီဖဲန့ၣ်တဖျၢၣ်တဖျၢၣ်န့ၣ် ပှၤတဲပၠးနၤလီၤ တဲဝဲ. ဒီးတဲဝဲ ပှၤဖဲန့ၣ်ဆၢကတီၢ်န့ၣ် ဝဲလဲၤဝဲန့ၣ်နီၤ အပျဲၢ်ဘီၣ်န့ၣ် မ့မ့ၢ်လၢနတဲဖိၣ်ဃဲဒီးအိၣ်ခိးပာ်ဖံဃဲနီၤ. လဲၤလဲၤလဲၤကးဝဲပှၤ တုၤဒီးလၢနတဲတဝီဖဲန့ၣ် ဖျၢၣ်ကးဝဲ ဖိၣ်ဃဲဟးဂီၤအဖံန့ၣ် မ့ၢ်နသ့ၣ်ညါယၤ တဲဝဲ. ဒီးတဲဝဲ သးနၢ်ဟူဘၣ်ဒီးသးနၢ်ဟူဘၣ်ကယီကယီနၤ တဲဝဲ မ့ၢ်အတၢ်အိၣ်လိၤဖဲလဲၣ်တပၤဒီး တဲဝဲ သးတယာ်တဘၣ်ယဲၢ်ဘၣ်ဒီး တဲဝဲ. ဒီးတဲဝဲမ့ၢ်မံၤမ့ၢ်မညီ တဲဝဲ နကးပၠးဘၣ်တဝီလၢဃၣ်ဃၢၤတဖျၢၣ်မး တဲဝဲ. ဒီး မ့ၢ်ကန့ၣ်ကလဲၤကးပၠးဒံး. ပှၤနတဲဖဲန့ၣ်ဆၢကတီၢ်ဝဲန့ၣ် ဒ်သိးလၢနတဲ မိၢ်ကၠံမၢ်ယၤန့ၣ် ပလဲၤဒီးဝဲန့ၣ် အဝဲလဲၤလဲၤတုၤဒီးဝဲလၢနတဲတဝီသးပှၢ်လၢနတဲ ဖိၣ်ဃဲဖးဂီၤ ဟဲလၢအအိၣ် ပှၤလဲၤကိးဝဲ ဝ့ၢ်တံၢ်တဝီသးပှၢ်, တံၢ်တဝီသးပှၢ်ဧၢ, ဟ့ၣ် ဒီးဘၣ်လီၤ တဲဝဲ. ဒီးသုအိၣ်ဟဲဖဲလဲၣ် တဲဝဲ မ့ၢ်ဘၣ်အံၤ ပကဲန့ၢ်ကစီၤပၤပျဲၢ်ဘီၣ်အံၤ ဒီးတဲဝဲသုဟဲဃုဒီးမတၤဒုလီၤ တဲဝဲအံၤ, တမ့ၢ်ဘၣ်အံၤ တဲဝဲအံၤ ကစၢ်စီၤပၤန့ၣ် မ့ၢ်ဟဲကိးန့ၢ်ငါလၢ တဲဖိၣ်ဃဲဖးဂီၤအဖံန့ၣ် သ့ၣ်ညါယၤ, ဒီးဖိၣ်ဃဲဖးဂီၤအဖံဒီး ဒီးအိၣ်ဖဲအံၤလဲၣ် တဲဝဲ. တဲဝဲ မ့မ့ၢ်ကန့ၣ်ဒုး အကဲဒၣ်ယကလဲၤဂုာ်နၤဒံး. ပှၤနတဲဖဲန့ၣ်ဆၢကတီၢ်န့ၣ် ပှၤဒ်သိးလၢနတဲတဝီသးပှၢ်န့ၣ်နီၤ ပဃိးထီၣ်ပလဲၤဝဲနီၤ, လဲၤလဲၤတုၤဝဲလၢတဝီဃၢၤလၢနတဲဖိၣ်ဃဲဟးဂီၤအဖံအဒၢးန့ၣ်နီၤ လဲၤကိးဝဲ ဝ့ၢ်ဖံ ဧၢဖံ, ပှၤလၢနအီၤဒီးဖံနၢ်တအၢပှဲၤခံပူၤနီၤ ဖံနၢ်ဟူတၢ်ဘၣ်. ပှၤလဲၤထီၣ်လၢဒၢးပူၤန့ၣ်ကိး ဧၢဖံ, ဘၣ်လီၤတၢ်လံၤခွါဧၢ, နမ့ၢ်တဲတၢ်ဒီးဖံန့ၣ် တဲတၢ်မ့ၢ်ဒိၣ်ဒီး, ပှၤတမ့ၢ်ဘၣ်အံၤ တဲဝဲဖံဧၢ, အအံၤဒုး နလံၤခွါဖိၣ်ဃဲဖးဟးဂီၤန့ၣ် ခါကန့ၣ်မၢနက့ၤအိၣ်ကဒါက့ၤအီၤလၢခူလၢဝ့ၢ်န့ၣ်, ဒီး သးလံၤခွါဖိၣ်ဃဲဒီး တဲဝဲတၢ်လီၤမၢ်အိၣ်အနံၣ် 10 ဘျဲၣ်လံဒီး တဲဝဲ, တထံၣ်အက့ၤလၢယအိၣ်နီတဘျီလီၤ ဒီးမ့ၢ်အတၢ်မၤဒ်လဲၣ်တၢ်အီၣ်ဒ်လဲၣ် တဲဝဲ. တဲဝဲနလံၤခွါဖိၣ်ဃဲဒုး ခါကန့ၣ်ဒုး ကထီၣ်ဘၣ်လၢစီၤပၤလီၤ. တမ့ၢ်ဘၣ်အံၤ တၢ်လံၤခွါနတဲကြီတၢ်အသု, ယတဲကြီဝဲလဲၣ် ယတဲနၤပှၢ်တၢၢ်လီၤဖံဧၢ. အအံၤဒုးမ့ၢ်ဟဲကိးန့ၢ်က့ၤနၤ ပှၤတၢၢ်လီၤတဲဝဲ ပှၤနီၤ ဖဲန့ၣ်ဆၢကတီၢ်ဒီး ပှၤမူထီၣ်ဝဲန့ၣ်ဒီး ဖိၣ်ဃဲဟးဂီၤအဖံန့ၣ်နီၤ, ပှၤက့ၤမူဝဲကၠိကိၣ်ကၠိကိၣ် ပှၤဟးဒုးဟးတကဲဒိၣ်ဒိၣ်လၢၤဘၣ်နၤနီၤ, ဟးက့ၤတဟးက့ၤ ပမ့ၢ်တဲလၢအဖုၣ်နီၤ ဝဲဟးက့ၤတုၤဝဲလၢနတဲ တုၤစီၤပၤဝ့ၢ်န့ၣ်နီၤ, ပှၤမ့မ့ၢ်လၢနတဲဖိၣ်ဃဲဟးဂီၤထံၣ်ဒီးအဖံဘျီညါန့ၣ်နီၤ, တဲဝဲဖံဧၢ, ပလီၤဖးလိာ်သးဒုးထီၣ်ဘးလၢအနံၣ်ဆံဆံဘျဲၣ်လံ, အဲၣ်ဒိးထံၣ်နၤန့ၣ် အဲၣ်ဒိးထံၣ်နၤဖးယံာ်လံ တၢ်မ့ၢ်တၢ်တသ့တဘၣ်ဒံးဘၣ်ဖံဧၢ, အအံၤဒီးခါကန့ၣ်ဒုး တလိၣ်နအိၣ်လၢၤလၢဒူပူၤသဝီပူၤဖဲန့ၣ်တဖျၢၣ်လၢၤဘၣ်, နဟးက့ၤအိၣ်က့ၤတယၤလၢခူလၢဝ့ၢ်န့ၣ်သ့လီၤတဲဝဲ, အဖံတဲအီၤတဘၣ်တၢ်နီတမံၤဘၣ် လံၤခွါဖိၣ်ဃဲဟးဂီၤဧၢ, ပှၤဖံအိၣ်ဖဲန့ၣ်ဒုး ဖံဒုးသးပှၢ်အိၣ်က့ၤလၢဖံခိၣ်ကလီၤဘၢလီၤ တထံၣ်ညါအံၤ, ဖံပှၤတဲဒၣ်ယၤန့ၣ်ဘၣ် ပထံၣ်ဘၣ်က့ၤနၤခါတဘျီယဲနီၤ ပှၤထံၣ်ညါန့ၣ် ဖီၣ်ဟုဖီၣ်လၢာ်ထီၣ်ဝဲအဖံန့ၣ်နီၤ နတဲဒီမါဝၤခံဂၤန့ၣ်, ပှၤနတဲလၢနတဲ ဖိၣ်ဃဲဖးဟးဂီၤမံၤပှၢ်န့ၣ်နီၤ သးပှၢ်လံ ထံၣ်ညါန့ၣ်ဒုး ခိၣ်ဝါထီၣ်ကယီကယီလံ ဖဲန့ၣ်တဘျီန့ၣ်နီၤ ဝဲကိးဖှိၣ်ဝဲနတဲဒူဖိအသဝီဖိ ပှၤအိၣ်ဖဲသဝီဖိန့ၣ်ဒုး ကိးဖှိၣ်ဝဲခဲလၢာ်နီၤ, ပှၤတထံၣ်ညါန့ၣ်ဒုး ကးဝဲ ကဲဒူဖိသဝီဖိ, ဒီးခါကန့ၣ်ဒုး သုဟဲတုၤလံဧါ, တုၤဖှိၣ်လၢာ်လံဧါ တဲဝဲ, တုၤဖှိၣ်လၢာ်လံမၢ် တဲဝဲ တံၢ်စီၤပၤဧၢ, ဂ့ၤလံ တဲဝဲ, မ့ၢ်တုၤဖှိၣ်လၢာ်ဒုး အအံၤဒုး တဲဝဲ ဘၣ်ဃးလၢ သးတဂၤဒုး ဘၣ်ဃးလၢစီၤပၤတၢ်ဖံးတၢ်မၤဒုး သးတမၤလၢၤဘၣ် အအံၤဒုး သးကပာ်ထီၣ်က့ၤလၢ တဲဝဲ သးမၤ တဲဝဲ ဖိၣ်ဃဲဖးဟးဂီၤအံၤ တဲဝဲ သးကမၢထီၣ်က့ၤလၢသးလီၤ အအံၤဒီးမ့ၢ်တဲသုဒီး သုကဘၣ်နာ်ကလုၢ်အကထါကိးဒံနီၢ်ဂၤဒဲး တဲဝဲ, အအံၤဒုး မ့မ့ၢ်လၢသးဒုး သးကအိၣ်က့ၤဒ်သိးပှၤမုၢ်ဆ့ၣ်ပှၤမုၢ်ဂီၤလီၤနီၤ, မ့ၢ်တဲဒၣ်ဒီးသုနီၤ သုကဘၣ်လူၤပိာ်ဆွဲ တၢ်သိၣ်တၢ်သီ ဘၣ်ဃးလၢစီၤပၤတၢ်သိၣ်တၢ်သီဒုး ကိးဂၤဒဲးလီၤန့ၣ် သုသ့ၣ်ညါလီၤမ့ၢ်ဧါ, မ့ၢ်နီၤ ဒူဖိသဝီဖိန့ၣ် ဒုးလီၤပြးနီၤ, ဖဲန့ၣ်ဆၢကတီၢ်န့ၣ် မ့မ့ၢ်လၢနတဲတံၢ်စီၤပၤန့ၣ်နီၤ ဘ့ၣ်လီၤက့ၤဝဲ အကူအကၤလဲၤကၠီပျီဒီးအခိၣ်ဖျီၣ်န့ၣ် ကိးထီၣ်ဝဲနတဲအမၤဖိၣ်ဃဲဖးဟးဂီၤန့ၣ်နီၤ ဒုးကၤထီၣ်က့ၤဝဲ, ဒုးဖျီၣ်ထီၣ်က့ၤဝဲဒီးခိၣ်ဖျီၣ်လၢကကနးနးတဘျီညါန့ၣ်နီၤ တဲဝဲမၤဖိၣ်ဃဲဧၢ အအံၤဒုး ဘၣ်ဃးလၢတၢ်ဖံးတၢ်မၤမူဒါသ့ၣ်, ဘၣ်ဃးလၢမူဒါသ့ၣ်တဖၣ်ဒုးနီၤ အိၣ်က့ၤလၢနစုပူၤလီၤ. ဒီးမ့မ့ၢ်ပၢ်ဒုးနီၤ ပၢ်ကပျၢ်စု ပၢ်ကပျၢ်ခီၣ်လီၤနီၤ. ပှၢ်ဒီးဖဲန့ၣ်ဆၢကတီၢ်န့ၣ် အပၢ်န့ၣ်စံၣ်လီၤက့ၤဝဲလၢနတဲစီၤပၤအတၢ်ဖံးတၢ်မၤန့ၣ်နီၤ. မ့မ့ၢ်လၢနတဲဖိၣ်ဃဲနီၤ ဝဲထီၣ်ဘးလၢနတဲစီၤပၤ ထီၣ်က့ၤဝဲလၢနတဲမံၤပှၢ်လီၢ်န့ၣ်နီၤ ဘၣ်ဃးလၢကျိၣ်ဖိစ့ဖိန့ၣ်နီၤ ဝဲဒုးသူအီၤဝဲနတဲဒူဖိသဝီဖိန့ၣ် ကိးဒံနီၢ်ဂၤဒဲးနီၤ ဒုးသူအီၤဝဲနတဲတဂၤသၢပီၢ်လွံၢ်ပီၢ်နီၤ ဝဲအဲၣ်ဒူဖိသဝီဖိဒိၣ်မးနီၤ တၢ်ဝဲလၢအပူၤကွံာ်န့ၣ် သ့ၣ်တမ့ၢ်ဒ်သိးပှၤကဲဖိၣ်ဃဲပှၤတၢ်တအိၣ်ပှၤတၢ်တယၢၤယဲၢ်ဘၣ်လီၤနီၤ. ဒ်သိးလၢအဝဲဆိကမိၣ်က့ၤဝဲလၢအပူၤကွံာ်န့ၣ် တဲဝဲ သးကဘၣ်အီၣ်တနီၤ သးကမၤဘူၣ်တၢ်တနီၤနီၤ ဝဲဟ့ၣ်ဖှိၣ်ဝဲနတဲဒူဖိသဝီဖိန့ၣ်နီၤ ဒူဖိသဝီဖိန့ၣ် န့ၢ်ဘၣ်ဝဲနတဲဘုဘ့ၣ်ဘုသးပှ့ၤတၢ်အီၣ်တၢ်အီပှ့ၤနီၤ တမ့ၢ်အါဘၣ်တကဲးန့ၣ် မွဲယဲၢ်လီၤ. ပှၢ်ဖဲန့ၣ်ဆၢကတီၢ်န့ၣ်နီၤ ဒူဖိသဝီဖိဒုးက့ၤက့ၤဝဲနတဲတဂၤလၢဟံၣ်တဂၤလၢဃီန့ၣ်နီၤ မ့မ့ၢ်လၢနတဲဖိၣ်ဃဲဖးဟးဂီၤန့ၣ်နီၤ တထံၣ်ညါန့ၣ်ဒီး အိၣ်ဘၣ်က့ၤဝဲဒီးနတဲအဖံမုၣ်ကမဲဒီးအမါန့ၣ်နီၤ ထီၣ်ဖိနိလံဒီး သူၣ်ဖှံသးညီဝဲဒီး အိၣ်ဘၣ်က့ၤဝဲလၢမုာ်မုာ်ခုၣ်ခုၣ်ဒီးအဲၣ်လီၤကွံလိာ်သးဒုးဒိၣ်မးနီၤ တဲဒီမိၢ်ဝၤခံဂၤန့ၣ်နီၤ လၢအဖံတဂၤဒုးနီၤ သးပှၢ်လံနီၤ တကျၢၤဒိၣ်ဒိၣ်လၢၤဘၣ်နီၤ အိၣ်ဘၣ်က့ၤဝဲဖဲန့ၣ်ဒုး တဘၣ်လိၣ်တူၢ်ကိၢ်တဘၣ်လိၣ်တူၢ်ဂီၤလၢၤဘၣ်နီၤ ဒီးနတဲဖိၣ်ဃဲဖးဟးဂီၤနီၤ ဒီးအဖံမုၣ်ကမဲဒုး ကတၢၢ်ဝဲဖဲလီၤနီၤ မုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလၢနုာ်လီၤကနၣ်ဘၣ်ယတၢ်လၢပျၢၤသ့ၣ်တဖၣ် သုမ့ၢ်နုာ်လီၤကနၣ်ဘၣ်ယတၢ်လၢပျၢၤဒီးဝံသးစူၤနီၤ လဲၤဟ့ၣ်ဂံၢ်ဟ့ၣ်ဘါစၢၤယၤလၢ like, share ဒီး subscribe ယဲနီၤ သုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤကလဲၣ်ကလီၢ်ဒုးနီၤ သုဟဲကွဲးလီၤလၢနတဲ comment န့ၣ် မ့မ့ၢ်လၢနတဲမိၤဆိနီၤ မိၤဆိဖါခ့ယုၢ်နီၤ လၢဘီၣ်သိၣ်အီၣ်ပှၤကညီဒုး အကိးလွံၢ်ကိးတကိးဒုးနီၤ ပှၤတဆၢန့ၢ်ယၤဒံးဘၣ်ဒီး ယတဲပၠးသုဒီးတသ့ဒံးဘၣ်. မ့မ့ၢ်နတဲဖိၣ်ဃဲဖးဟးဂီၤတဖျၢၣ်ဒုးနီၤ အဂ့ၢ်အကျိၤဒုးကတၢၢ်ဖဲလီၤ. မ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲး, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.